ကဲ, ကဲ hello ယကိးဒံနီၢ်ဂၤဒဲး ယ live လံဧါ, ယ live လံဧါ, တ live လံဧါန့ၣ် တနီၣ်သးဘၣ်နီၤ. ကဲ hello ဒီပုၢ်ဝဲၢ်သ့ၣ် ယတမၤ live ဘၣ်န့ၣ် အိၣ်ဝဲဒၣ်တဘျုးနွံမ့ၢ်နီၤ. အဃိသတးန့ၣ် မ့ၢ်သုကသးပ့ၤနီၣ်ယၤလံဧါနီၤ, မ့ၢ်သုကဆိကမိၣ်ဘၣ်ဖုးလၢယသံလံဧါ တဲတဘၣ်ဘၣ်နီၤ. အဃိသတးန့ၣ်နီၤ ဒီပုၢ်ဝဲၢ်သ့ၣ် New margin models can support your channel even more. လီၤမၢ်လံခီ, ကဲကဲမး okay. ကဲ hello ဒီပုၢ်ဝဲၢ်သ့ၣ်နီၤ မ့တမံၤဒံးဘၣ်န့ၣ်နီၤ တဟါညါန့ၣ် တၢ်ပကတဲဘၣ်ဃးဝဲဒၣ်လၢ အဝဲန့ၣ် အမဲရကၤ က့ခါန့ၣ် မတၤဟ့ၣ်လီၤယၤလဲၣ်, အမဲရကၤဆဲးလီၤဝဲဒၣ် အဝဲန့ၣ် လံာ်ဃံးဃာ်လၢတၢ်ပတုာ်ဝဲဒၣ်တၢ်ဒုးလံမ့ၢ်နီၤ. ဒီးတၢ်တခါအံၤန့ၣ် အရ့ဒိၣ်ဝဲဒၣ်ဖးဒိၣ်ညါနီၤ, ဘၣ်သ့ၣ်သ့ၣ် သုတပာ်သူၣ်ပာ်သးဝဲဒၣ် ထံဒိၣ်ကီၢ်လဲၢ်တၢ်ကစီၣ်ဘၣ်, ဘၣ်သ့ၣ်သ့ၣ် သုတခဲဝဲဒၣ်လၢ အမဲရကၤ Iran တၢ်ဒုးတၢ်ယၤအဂ့ၢ်အကျိၤဘၣ်, ဘၣ်ဆၣ်ဒီး သုမ့ၢ်ပာ်သူၣ်ပာ်သးန့ၣ်နီၤ တၢ်မၤသးလၢထံရူၢ်ကီၢ်သဲးန့ၣ် အဝဲဘၣ်ထွဲဒၣ်ဒီးပတၢ်အိၣ်မူတၢ်ရၢလီၤမ့ၢ်နီၤ. အဃိသတးန့ၣ် ပကတဲဝဲဒၣ်တၢ်ဂ့ၢ်ဝဲန့ၣ် ဒီးတချုးဒံးတဲဘၣ်န့ၣ်နီၤ အဆိကတၢၢ်န့ၣ် ဒီပုၢ်ဝဲၢ်အဝဲန့ၣ် တနံၤညါအံၤန့ၣ် ပထံၣ်ဘၣ်ဝဲဒၣ် တၢ်မၤသးကဲထီၣ်ဝဲဒၣ်လီၤသးအုးဖးဒိၣ်နီၤ, သုကထံၣ်ဧါသ့ၣ်ညါဘၣ်နီၤ, အဝဲန့ၣ် ဒီပုၢ်ဝဲၢ်လၢအိၣ်ဝဲဒၣ်လၢ Omaha Nebraska သ့ၣ်တဖၣ်ဒ်သုကသ့ၣ်ညါလီၤနီၤ. ဒီးတၢ်ကဲထီၣ်သးန့ၣ်လၢအဝဲန့ၣ် ယတကိးထီၣ်ဝဲဒၣ်အမံၤဘၣ်နီၤ, ဒီးယတရှဲဂီၤဘၣ်ခီဖျိလၢ ယတမ့ၢ်ဒၣ်န့ၢ်ဘၣ်တၢ်ပျဲလၢဟံၣ်ဖိဃီဖိဘၣ်. ဒ်န့ၣ်အသိးလၢတၢ်ကစီၣ်နာ်က့သ့ၣ်န့ၣ် ယတထံၣ်ဝဲဒၣ်လၢပှၤပာ်လီၤအမံၤအသးကၢ်န့ၣ်ဘၣ်ဒီး ယတအဲၣ်ဒိးတဲလၢအမံၤသးဘၣ်နီၤ. နာ်က့သ့ၣ် ပဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါနီၤ အသးကၢ်လီၤနီၤ. ဘၣ်ယၤန့ၣ် ပှၤတဲလၢအဟဲလၢမဲၢ်ရၤမိၢ်လီၤနီၤ, အဝဲန့ၣ် မၤကတၢၢ်လီၤက့ၤတၢ်အိၣ်မူမ့ၢ်နီၤ, ကဲထီၣ်ဝဲဒၣ်လၢ Omaha Nebraska ဖဲန့ၣ်နီၤ. ဒီးလီၤသးဘၣ်ဒိဒိၣ်နီၢ်မးနီၤ, အဝဲန့ၣ် အဖိအိၣ်တ့ၢ်ဝဲဒၣ်ခံဂၤမ့ၢ်နီၤ, ဖိသၣ်ဆံးဆံးဖိခံဂၤန့ၣ် အမိၢ်အပၢ်ဒၣ်ဝဲန့ၣ် မၤကတၢၢ်ကွံာ်တၢ်အိၣ်မူနီၤ, ဒီးတၢ်စံးဝဲဒၣ်လၢပလဲၤလဲၤဘီဒ်န့ၣ် အပၢ်တဂၤန့ၣ်အီၤဒ်န့ၣ် အသးသမူတအိၣ်လၢၤဘၣ်နီၤ. မ့မ့ၢ်ဝဲဒၣ်လၢအမိၢ်တဂၤန့ၣ်အီၤ ဘၣ်တၢ်လဲၤဆှၢလၢတၢ်ဆါဟံၣ်ဒီးတၢ်မၤန့ၢ်အီၤ CPR နာ်က့သ့ၣ်န့ၣ် မ့ၢ်လဲၤလၢကျဲအခါ လဲၤတုၤတယံာ်ဘၣ်န့ၣ် အဝဲအသးသမူဟးထီၣ်စ့ၢ်ကီးလီၤမ့ၢ်နီၤ. အဃိသတးန့ၣ် ပတသ့ၣ်ညါလၢတၢ်ဂ့ၢ်မနုၤလဲၣ်ဘၣ်နီၤ, ဘၣ်ဆၣ်ဒီး ယနၢ်ပၢၢ်ဝဲဒၣ်လၢ တၢ်ဒ်န့ၣ်န့ၣ် ကဲထီၣ်န့ၣ် အါစုအါဘျီန့ၣ်လၢသးတၢ်တူၢ်ဘၣ်ခီၣ်ဘၣ်သ့ၣ်မ့ၢ်ဧါနီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ ယအဲၣ်ဒိးဒုးသ့ၣ်နီၣ်ထီၣ်ဝဲဒၣ်သုနီၤ, ပအိၣ်မူဝဲဒၣ်န့ၣ်နီၤ ပကဲပှၤဟီၣ်ခိၣ်ဖိန့ၣ် ပအိၣ်ဒီးတၢ်တူၢ်ဘၣ်ခီၣ်ဘၣ်ကိးဂၤဒဲးလီၤမ့ၢ်ဧါနီၤ. တဘျီတခီၣ်န့ၣ် ပသးအုးနီၤ, တဘျီတခီၣ်န့ၣ် ပသးဃၢနီၤ, ပဂဲၤထၢၣ်တန့ၢ်ဘၣ်နီၤ, တဘျီတခီၣ်န့ၣ် ပဆိကမိၣ်တၢ် ဆိကမိၣ်တၢ် ဆိကမိၣ်တၢ်လီၤနီၤ. တုၤလၢပခိၣ်သးဃံတဖျၢၣ်ဝဲအံၤန့ၣ်နီၤ ပတုာ်ဝဲဒၣ်တန့ၢ်ဘၣ်နီၤ, ပမံတန့ၢ်ဘၣ်နီၤ, သးအုးနီၤ, လဲၤလၢပှၤကျါနာ်က့သ့ၣ် အိၣ်ဧါ တဘျီဘျီကဲထီၣ်ဒီးသု ဒ်သိးသုဟးလၢပှၤကျါနာ်က့သ့ၣ်န့ၣ် တဲနံၤတဲအ့တၢ်တစူၤဖိလီၤ မ့ၢ်ဟဲက့ၤအီၤန့ၣ် သးအုးလီၤလီၤဂာ်လၢသုသးပူၤန့ၣ် ဃၢကၢ်န့ၣ်သ့ၣ်နီၤ. အဝဲန့ၣ်တၢ်တူၢ်ဘၣ်ခီၣ်ဘၣ်န့ၣ် ကဟဲဝဲဒၣ်လၢကျဲအါဘိမ့ၢ်နီၤ. အဃိန့ၣ် ယအဲၣ်ဒိးဟ့ၣ်ပလီၢ်ဝဲဒၣ်သုနီၤ လၢသုကကတဲာ်ကတီၤလီၤဝဲဒၣ် သုတၢ်အိၣ်ဆူၣ်အိၣ်ချ့မ့ၢ်နီၤ. တၢ်လၢပတၢ်အိၣ်ဆူၣ်အိၣ်ချ့ တမ့ၢ်ထဲဝဲဒၣ်လၢပခိၣ်သးဃံဆါ တမ့ၢ်ဝဲဒၣ်လၢပဆိးက့လၢနီၢ်ခိဘၣ်နီၤ. အါစုအါဘျီန့ၣ် ပတၢ်အိၣ်ဆူၣ်အိၣ်ချ့လၢနီၢ်သးဘၣ်ဒိပှၤန့ၣ် ပတပာ်သူၣ်ပာ်သးဘၣ်နီၤ. လၢပှၤကညီကျါစ့ၢ်ကီးန့ၣ် ပကြၢးဒိသူၣ်ဒိသးအါထီၣ်ဝဲဒၣ် ပှၤတၢ်ပာ်သူၣ်ပာ်သးသ့ၣ်နီၤ, တၢ်စံးတၢ်ကတိၤသ့ၣ်မ့ၢ်ဂ့ၤန့ၣ်နီၤ, ပာ်သူၣ်ပာ်သးဝဲဒၣ်နီၤ, ပှၤကိးဂၤဒဲးန့ၣ် အိၣ်ဒီးတၢ်တူၢ်ဘၣ်ခီၣ်ဘၣ်လီၤနီၤ. အဃိန့ၣ် တၢ်ကဲထီၣ်သးဝဲအံၤန့ၣ်နီၤ, ပှၤဒီမါဝၤသးစၢ်လီၤနီၤ, ဒီမါဝၤသးစၢ်လီၤ, မ့ၢ်အသးနံၣ်ကစၢ်န့ၣ် ပှၤလၢအနံၣ်ဒီး 10 စၢ်မ့ၢ်အိၣ်နီၤ ဒီးမၤကတၢၢ်အတၢ်အိၣ်မူနီၤ, ဒီးပတသ့ၣ်ညါလၢတၢ်ဂ့ၢ်တၢ်ကျိၤလဲၣ်ဘၣ်, နာ်က့သ့ၣ်ဒုးတၢ်တူၢ်ဘၣ်ခီၣ်ဘၣ်ဒုးအိၣ်ဒုးလီၤတံၢ်လီၤမ့ၢ်နီၤ, ကဲဒၣ်တၢ်လီၤသးဘၣ်ဒိဖးဒိၣ်လီၤနီၤ. အဃိန့ၣ် ဒီပုၢ်ဝဲၢ်သ့ၣ်အဝဲန့ၣ် ကဟုကယာ်လီၤသုသးမ့ၢ်နီၤ, ပနီၢ်ကစၢ်န့ၣ်က့ ပကဘၣ်ကဟုကယာ်လီၤသးက့နီၤ, ဒီးသုသးတၢ်တူၢ်ဘၣ်ခီၣ်ဘၣ်တၢ်ကိၢ်တၢ်ဂီၤမ့ၢ်အိၣ်ဒီးနီၤ, တဲပၠးသမူသကိးနီၤ, ဃ့ဘါထုကဖၣ်နီၤ, သုမ့ၢ်ဘၣ်ထွဲဒီးသရိာ်စိမိၤဒီး ရ့လိာ်သးလၢသရိာ်စိမိၤနီၤ, သုမ့ၢ်ဘၣ်ထွဲဒီးဖၠးဧိၤသ့ၣ်နီၤ, ဒီးတၢ်သုတၢ်ဘူၣ်တၢ်ဘါတၢ်စူၢ်တၢ်နာ်တခါခါန့ၣ်နီၤ, သုကရ့လိာ်သးနီၤ, အရ့ဒိၣ်ဝဲဒၣ်သပှၢ်တၢၢ်လၢကီၢ်အမဲရကၤဝဲအံၤန့ၣ်နီၤ, ပှၤလၢအရ့လိာ်သးဒီးတၢ်ဘူၣ်တၢ်ဘါ ဒီးပှၤလၢအရ့လိာ်သးလၢပှၤတဝၢန့ၣ်မ့ၢ်နီၤ, အဝဲန့ၣ် နီၢ်သး နီၢ်သးစံးတၢ်န့ၣ် လၢ mental health မ့ၢ်နီၤ, အဝဲန့ၣ်တၢ်မုၢ်လၢ်အိၣ်ဒိၣ်တစဲးနီၤ. ဘၣ်မနုၤဃိလၢပှၤမၤကတၢၢ်ဘၣ်တၢ်အိၣ်မူလဲၣ်န့ၣ် ဒီပုၢ်ဝဲၢ်, ခီဖျိလၢတၢ်မုၢ်လၢ်လၢာ်, ခီဖျိလၢပတထံၣ်လၢခဲမုၢ်ဆ့ၣ်န့ၣ် ကဘၣ်အိၣ်မူန့ၣ်နီၤ, တၢ်လၢကမၤမုာ်သးတအိၣ်လၢၤနီတမံၤဘၣ်နီၤ. ဒီးတမ့ၢ်လၢယနၢ်ပၢၢ်ဝဲဒၣ် ဒီပုၢ်ဝဲၢ်သ့ၣ်တဖၣ်လၢအလဲၤတ့ၢ်ဘၣ်နီၤ, ခီဖျိလၢယနီၢ်ကစၢ်ဒၣ်ဝဲန့ၣ် တဘျီတခီၣ်န့ၣ် ယတူၢ်ဘၣ်နီၤ, ဘၣ်သ့ၣ်သ့ၣ်သုကနီၣ်ဘၣ်ဝဲဒၣ်လီၤနီၤ, အပူၤကွံာ်လၢ 2 နွံ 3 နွံနီၤ, ဒီးတဘျုးလါလံ ယတမၤကဲၤဆိ live ဘၣ်နီၤ, ယတမၤကဲၤဆိ live ဘၣ်, ဘၣ်မနုၤဃိလဲၣ်နီၤ, ယသူၣ်ဃၢသးဃၢနီၤ, တနံၤတနံၤန့ၣ်ယၤနီၤ, ယလဲၤတၢ်မၤခါန့ၣ်ဒ်ယမဲာ်မုာ်နါဆၢလီၤနီၤ, ယမ့ၢ်ဟဲက့ၤတုၤလၢဟံၣ်အီၤန့ၣ်နီၤ, ယသးအုးညါနီၤ, တၢ်သးအုးခါဟဲထီၣ်လၢဖဲလဲၣ်တသ့ၣ်ညါဘၣ်နီၤ, တဘျီခီၣ်န့ၣ် ပာ်ဃုာ်ဒီးနသွံၣ်နထံတၢ်ဆီတလဲသ့ၣ်နီၤ, ဒီးတၢ်မၤသးအခိၣ်ဃၢၤကလုာ်ကလုာ်သ့ၣ် တဘျီခီၣ်န့ၣ် အဒ့သးအုးနၤကန့ၣ်အိၣ်မ့ၢ်နီၤ, အဃိန့ၣ် ယဆၢမုၢ်လၢ်လၢ ပှၤကိးဂၤဒဲးန့ၣ် ကဆီၣ်ထွဲလိာ်သးမ့ၢ်နီၤ, ကဲသမူသကိးလၢအဂ့ၤ ဟးတဲအီၣ်လိာ်သးဂ့ၤတဂ့ၤနီၤ, ဒိကနၣ်လိာ်သး ဆီၣ်ထွဲလိာ်သးကန့ၣ်မ့ၢ်သ့ၣ်မ့ၢ်နီၤ, အဃိန့ၣ် တနံၤညါအံၤလၢတၢ်ကဲထီၣ်ခါဒ်လီၤသးဘၣ်ဒိသပှၢ်တၢၢ်လီၤနီၤ, အဝဲန့ၣ် ဒီမါဝၤသးစၢ်ခံဂၤမၤကတၢၢ်တၢ်အိၣ်မူဒီး အဖိဘၣ်အိၣ်လီၤတဲာ်ဝဲဒၣ်နီၤ, အကစၢ်တၢ်တူၢ်ဘၣ်ခီၣ်ဘၣ်အိၣ်ဒ်လဲၣ်ပတသ့ၣ်ညါဘၣ်နီၤ, ဒီးဟံၣ်ဖိဃီဖိနာ်က့ကအိၣ်ဒီးတၢ်သူၣ်အုးသးအုးဖးဒိၣ်လီၤနီၤ, အဃိန့ၣ် ပသ့ၣ်ညါဟံၣ်ဖိဃီဖိအံၤတသ့ၣ်ညါဂ့ၤနီၤ, ပကသ့ၣ်နီၣ်ဝဲဒၣ်အဝဲသ့ၣ်လၢ တၢ်ထုကဖၣ်မ့ၢ်နီၤ, ဘၣ်မနုၤဃိလဲၣ် တၢ်ဝဲအံၤဒ်မ့ၢ်တၢ်သးဘၣ်ဒိဖးဒိၣ်ညါမ့ၢ်နီၤ, ယထံၣ်ဝဲဒၣ်လၢ Omaha ပလံး post လီၤဝဲဒၣ်နီၤ, လၢတၢ်ကဲထီၣ်သးနီၤ, အဝဲန့ၣ် လၢပှၤတဝၢပူၤနီၤ, suicide murder ပှၤမၤသံလိာ်သးကန့ၣ်မ့ၢ်သ့ၣ်နီၤ, ကဲထီၣ်အိၣ်ဖးညါမ့ၢ်နီၤ, လၢတနွံညါအံၤအတီၢ်ပူၤလီၤန့ၣ်နီၤ. Okay, ကဲ အဝဲန့ၣ်မ့ၢ်ဒၣ်တၢ်ဒုးသ့ၣ်နီၣ်ဝဲဒၣ်, ဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်သုလၢ သုကကတဲာ်ကတီၤလီၤဝဲဒၣ်သုနီၢ်သးတၢ်အိၣ်ဆူၣ်အိၣ်ချ့နီၤ. Okay, ပတၢ်အိၣ်မူအံၤန့ၣ်ဖုၣ်လီၤနီၤ, ပတအိၣ်မူဘၣ်နံၣ်လၢ 100 200 ဒၣ်လဲာ်ဘၣ်နီၤ. အဃိန့ၣ် ဆိကမိၣ်စၢ်ဝါ ဟီၣ်ခိၣ်ဖျၢၣ်ဝဲအံၤန့ၣ် ဃံလၤတဘၢဘၢညါနီၤ, ကစၢ်ယွၤတ့လီၤဝဲဒၣ်ပှၤန့ၣ် ခီဖျိလၢကစၢ်ယွၤအဲၣ်ဒိးလၢပအိၣ်မူမ့ၢ်ဧါနီၤ. အဃိန့ၣ် ဟံးန့ၢ်ဝဲဒၣ်တၢ်ဝဲန့ၣ်နီၤ, တဘၣ်ပျဲတၢ်သးအုးမၤနၢၤနၤတဂ့ၤ, တဘၣ်ပျဲတၢ်သးလီၤဘှံးလီၤဘှါမၤနၢၤနၤတဂ့ၤနီၤ. တၢ်သ့ၣ်တဖၣ်န့ၣ် တစိၢ်ဖိန့ၣ်လဲၤပူၤကွံာ်လီၤနီၤ. ယနီၢ်ကစၢ်နာ်က့လဲၤခီဖျိဘၣ်ဆၣ်ဒီး အါစုအါဘျီန့ၣ် ယပာ်ဆူၣ်ထီၣ်က့ၤသးမ့ၢ်နီၤ. ကဲခဲအံၤန့ၣ် ပကတဲဝဲဒၣ်လၢအဝဲန့ၣ် Iran ဒီးကီၢ်အမဲရကၤဒၣ်ဝဲန့ၣ်နီၤ ကစဲးလီၤဝဲဒၣ်လံာ်ဃံးဃာ်လီၤနီၤ. ဒီး စဲးလီၤဝဲဒၣ်လံာ်ဃံးဃာ်ဝဲအံၤန့ၣ် မ့ၢ်တၢ်ရ့ဒိၣ်, ဘၣ်မနုၤဃိလဲၣ်, လၢတၢ်ဒုးတၢ်ယၤကဲထီၣ်ဝဲဒၣ်န့ၣ် တဘျုးလါသ့ၣ်န့ၣ် လီၤဆီဒၣ်တၢ်လၢကီၢ်အမဲရကၤန့ၣ် ရ့ၣ်နီၣ်သိပှ့ၤထီၣ်မ့ၢ်ဧါနီၤ. ရ့ၣ်နီၣ်သိပှ့ၤမ့ၢ်ထီၣ်န့ၣ် ပဆိၣ်မတၤလဲၣ်, ပဆိၣ် Donald Trump မ့ၢ်ဧါနီၤ. တၢ် Donald Trump ကဲကီၢ်ခိၣ်မ့ၢ်နီၤ, ဘၣ်တဲဒ်လဲၣ် အဝဲန့ၣ် တၢ်ညၣ်တဲာ်ဘၣ်ခုနီၤ, ဖိတဂ့ၤဘၣ်မိၢ်ပၢ်နီၤ. အဃိသတးန့ၣ် ရ့ၣ်နီၣ်သိပှ့ၤထီၣ်န့ၣ်နီၤ ကဲဝဲဒၣ်လၢကီၢ်ခိၣ်အမူဒါလီၤမ့ၢ်ဧါနီၤ. အဃိန့ၣ် တၢ်ဒုးတၢ်ယၤဝဲကဲထီၣ်အခါန့ၣ် ရ့ၣ်နီၣ်သိပှ့ၤထီၣ်ဖးအါညါနီၤ, မုၢ်ကျိၤဝဲၤကွာ်သ့ၣ်မတၤသ့ၣ်နာ်က့သ့ၣ်န့ၣ် တရူးထီၣ်သးနီၤ. ဘၣ်ဆၣ်ဒီးခဲအံၤန့ၣ် အဝဲသ့ၣ်ကစဲးလီၤဝဲဒၣ်လံာ်ဃံးဃာ်နီၤ. ဒီးဒီပုၢ်ဝဲၢ်နီၤ, နမ့ၢ်ဘၣ်ထိၣ်သတြီၤဝဲဒၣ်နီၤ Donald Trump ဒီးကီၢ်ခိၣ်အဂၤန့ၣ်နီၤ, Donald Trump မၤတၢ်ကဲထီၣ်လိၣ်ထီၣ်ဒီဒူၣ်, ဘၣ်မနုၤဃိလဲၣ်နီၤ, အမဲရကၤအတၢ်ဂဲၤလိာ်ဒီးအတၢ်ကွၢ်ဆၢၣ်မဲာ်ဒီး Iran န့ၣ် တမ့ၢ်ဝဲဒၣ်ထဲလၢခဲအံၤဘၣ်နီၤ. လၢ president အဂၤစိၤဒၣ်လဲာ်, ဘၣ်ဆၣ်ဒီးလၢ president အဂၤစိၤန့ၣ် ညီဝဲဒၣ်ဒိၣ်မး အိၣ်ဒၣ်လီၤလၢ အဝဲန့ၣ်မၤဝဲဒၣ် deal နီၤ, စံးတၢ်န့ၣ် ဟ့ၣ်လီၤဝဲဒၣ် Iran တ့ဒီးတဲဒၣ်လၢတ့ထီၣ် nuclear တဂ့ၤကန့ၣ်ဝံၤလီၤနီၤ. ဒီးလၢ Donald Trump အစိၤန့ၣ်နီၤ မၤပံာ်ပူၤဝဲတပျၢ်နီၤ, ပှၤနီၤဒ်တဲလၢအမဲရကၤတနၢၤတၢ်ဒုးဘၣ်ဒ်ဒ်ဘၣ် နာ်က့သ့ၣ်န့ၣ် အ strategy န့ၣ် အိၣ်ဝဲဒၣ်နီၤ. ဘၣ်မနုၤဃိလဲၣ် အဝဲထိၣ်ဟူးတရူးထီၣ်ဝဲဒၣ်တပျၢ်မးန့ၣ် Iran သ့ၣ်တဖၣ်န့ၣ်နီၤ အနၢ်ပူၤဃိထီၣ်တစဲးဖိ မ့ၢ်ဘၣ်တဲန့ၣ်နီၤ တၢ်အိၣ်သးန့ၣ်ကဲဒၣ်ဒ်န့ၣ်. အဃိန့ၣ် ဘၣ်သ့ၣ်သ့ၣ်နီၤ ဒီပုၢ်ဝဲၢ်လၢအဝဲန့ၣ် တဒိကနၣ်တၢ်ကစီၣ်လၢကလၤဝါကျိာ်သ့ၣ်အိၣ်နီၤ, အဃိသတးန့ၣ် ခဲအံၤန့ၣ် ယကတ့ပၠးဝဲဒၣ်သု လၢအဝဲသ့ၣ်အလံာ်ဃံးဃာ်ပူၤန့ၣ် တၢ်အၢၣ်လီၤမနုၤသ့ၣ်တဖၣ်အိၣ်ဝဲဒၣ်လဲၣ်နီၤ. ဒီးပအိၣ်မူဝဲဒၣ်လၢထံဒိၣ်ကီၢ်လဲၢ်, ပအိၣ်မူဝဲဒၣ်လၢတၢ်လဲၤထီၣ်လဲၤထီအမုၢ်နံၤနီၤ, ဒီးပဂဲၤလိာ်လၢပအဲၣ်ဒိးလၢပကစၢ်ထံကီၢ်အိၣ်န့ၣ် ပကဘၣ်နၢ်ပၢၢ်ဝဲဒၣ်စ့ၢ်ကီး ထံဒိၣ်ကီၢ်လဲၢ် ထံရူၢ်ကီၢ်သဲးဒီးအဝဲန့ၣ် အဝဲသ့ၣ်အတၢ်မၤကျိၤကျဲသ့ၣ်တဖၣ်အံၤမ့ၢ်ဧါနီၤ. ဒီးဖဲအံၤဒီးဝဲန့ၣ်နီၤ တၢ်စံးဝဲဒၣ်နီၤ Islamic Republic of Iran နီၤ, အဃိန့ၣ် Iran ထံကီၢ်တဝဲအံၤန့ၣ် အမံၤလၢအထီန့ၣ်ကဲဝဲဒၣ် Islamic Republic of Iran, the United States of America နီၤ, ကီၢ်စၢဖှိၣ်အမဲရကၤဝဲအံၤန့ၣ်နီၤ, အဝဲသ့ၣ်ခံကပၤလၢာ်တဝဲန့ၣ် အၢလီၤတူၢ်လိာ်ဝဲဒၣ်နီၤ. မုၢ်နံၤမုၢ်သီဒ်န့ၣ်နီၤ တကွဲးလီၤဒံးဘၣ် ဘၣ်ဆၣ်ဒီးအလံာ်ဃံးဃာ်န့ၣ်မ့ၢ်ဝဲဒၣ်ဒ်အံၤနီၤ. အဃိန့ၣ်တၢ်လၢကီၢ်ခိၣ်အဂၤစိၤန့ၣ် လံာ်ဃံးဃာ်ဒ်တကဲထီၣ်နီတဘျီဘၣ်. အဃိန့ၣ်နီၤ လၢ Donald Trump အစိၤပူၤလီၤ နထံၣ်ဘၣ်ဝဲဒၣ်လၢလံာ်ဃံးဃာ်သ့ၣ်တဖၣ်အံၤနီၤ လၢတၢ်မၤဝဲဒၣ်လၢ Iran တဝဲန့ၣ်နီၤ အိၣ်ဝဲဒၣ်ခံခီယၢ်ပၤနီၤ တၢ်သးလီၤပလိာ်နီၤ. ဒီးဖဲအံၤန့ၣ်နီၤ တၢတထံၣ်န့ၣ် တဲဝဲဒၣ်လၢနီၤ Iran နီၤ Islamic Republic of Iran ဒီးကီၢ်အမဲရကၤကီၢ်စဲၣ်ဖိတဝဲန့ၣ်နီၤ ဒီးအသိၣ်မှံလၢအဒုးဝဲဒၣ်တၢ်ခဲအံၤနီၤ, အသိၣ်မှံလၢအဒုးတၢ်ခဲအံၤန့ၣ်မနုၤလဲၣ်, ကီၢ်အံၣ်စရ့လးမ့ၢ်ဧါနီၤ, အသိၣ်မှံလၢအဒုးတၢ်ခဲအံၤတဝဲန့ၣ်နီၤ, ခီဖျိလၢအ sign လီၤဝဲဒၣ် MOU နီၤ, MOU န့ၣ် အကဲဝဲဒၣ်လံာ်ဃံးဃာ်တခါအံၤနီၤ, ခီဖျိလၢအ sign လီၤဝဲဒၣ် အဝဲန့ၣ် MOU န့ၣ် အထီန့ၣ်ကဲဒၣ် Islamabad Memorandum of Understanding between Islamic Republic of Iran and the United States of America လံာ်ဃံးဃာ်ဝဲန့ၣ် ပကိးဝဲဒၣ်ဖုးလၢ MOU နီၤ, လၢအတၢ် sign လီၤဝဲဒၣ် MOU ဝဲအံၤန့ၣ်နီၤ မ့ၢ်ဝဲဒၣ် တၢ်ဘိးဘၣ်သ့ၣ်ညါလီၤဝဲဒၣ်နီၤ, တၢ်ဟ့ၣ်လီၤဝဲဒၣ်မ့ၢ်နီၤ တၢ်ကလုာ်လၢ တၢ်ဒုးတၢ်ယၤသ့ၣ်တဖၣ်လၢအဝဲန့ၣ် တၢ်ဒုးမဲာ်သးခဲလၢာ်တဝဲန့ၣ် တၢ်ကပတုာ်ဝဲဒၣ်တဘျီဃီနီၤ, ဒီးဒီပုၢ်ဝဲၢ်နီၤ, တၢ်လၢထံဒိၣ်ကီၢ်လဲၢ်ခိၣ်နၢ်န့ၣ်မ့ၢ်နီၤ နကဘၣ်မၤတၢ်တဲာ်တဲာ်ဖျုးဖျုးနီၤ, စံးတၢ်န့ၣ်နီၤ, ဖဲဖဲအံၤတဝဲန့ၣ် နမ့ၢ်ဘၣ်ကွၢ်န့ၣ် အံၣ်စရ့လးနီၤ, အံၣ်စရ့လးစ့ၢ်ကီးန့ၣ် အဝဲဒုးလိာ်သးလၢ Iran ဒီး အါစုအါဘျီန့ၣ် ဖဲလၢအမဲရကၤကျဲးစၢးမၤဝဲဒၣ်တၢ်မုာ်တၢ်ခုၣ်အဆၢကတီၢ်န့ၣ် အံၣ်စရ့လးတဝဲန့ၣ်နီၤ, အဝဲခးလီၤတၢ်ခးလီၤတၢ်ဒီး ဒ်သိးလီၤဂာ်လၢဆဲးခွဲးတၢ်ကန့ၣ်စၢ်မၠိ တဘျီတခီၣ်န့ၣ် ပတုာ်တညီဘၣ်မ့ၢ်မ့ၢ်ဧါနီၤ. အဃိန့ၣ် Donald Trump ဒၣ်လဲာ်န့ၣ် အတဲဝဲဒၣ်အံၣ်စရ့လးအကိတိာ်ခိၣ်ကျၢၢ်ကစၢ်နီၤ, တဲဒၣ်လဲာ် တဘၣ်ဆိကမိၣ်လၢယပျံၤနၤတဂ့ၤနီၤ, ယမ့ၢ်ဘၣ်နံၣ်နၤန့ၣ် ယကနံၣ်နၤလီၤ. အဃိသတးန့ၣ် တၢ်လၢ ကီၢ်ခိၣ်ကီၢ်နၢ်န့ၣ်မ့ၢ်နီၤ, နပၢတၢ်န့ၣ် နကတိၤတၢ်န့ၣ် ကလုာ်ဘၣ်ဒူဘၣ်ဆူၣ်လီၤနီၤ. အဃိန့ၣ် Donald Trump ဝဲအံၤန့ၣ် အဝဲကတိၤတၢ်တဲာ်တဲာ်ဖျုးဖျုးန့ၣ် ပှၤတစဲးဘၣ် ပှၤတဘၣ်သးဘၣ်. နာ်က့ နမ့ၢ်ကွၢ်ဝဲဒၣ်လၢနီၤ, နပၢညါထံကီၢ်လၢဖးဒိၣ်တဘ့ၣ်နီၤ, ဒီးနကဲညါ ထံကီၢ်တဘ့ၣ်လၢ အိၣ်ဒီးတၢ်စိကမီၤဒိၣ်ကတၢၢ်လၢဟီၣ်ခိၣ်ချၢန့ၣ်နီၤ, နမ့ၢ်တဆူၣ်တကိၤကန့ၣ်ဘၣ်န့ၣ်နီၤ, အခီပညီအိၣ်မနုၤလဲၣ်နီၤ. အဃိသတးန့ၣ်နီၤ, ဖဲအံၤန့ၣ်နီၤ တဲဒၣ် အမဲရကၤဃုာ်ဒီးအသိၣ်မှံခဲလၢာ်တဝဲန့ၣ် ကပတုာ်ဝဲဒၣ်တၢ်ဒုးနီၤ. ဒီးဒီပုၢ်ဝဲၢ်နီၤ နကမၤဝဲဒၣ်လံာ်ဃံးဃာ်န့ၣ် နကဘၣ်ပတုာ်တၢ်ဒုးလီၤမ့ၢ်ဧါ, နမ့ၢ်တပတုာ်ဒုးကဲထီၣ်သ့ဘၣ်. အဃိန့ၣ် အဝဲသ့ၣ်ကပတုာ်ဝဲဒၣ်တၢ်ဒုး လၢတၢ်ဒုးမဲာ်သးခဲလၢာ်လၢအအိးထီၣ်ဝဲဒၣ် ဃုာ်ဝဲဒၣ်ဒီး Lebanon န့ၣ်လီၤ. ဒီး Lebanon န့ၣ် ဒီပုၢ်ဝဲၢ် ကီၢ် Lebanon န့ၣ် မ့ၢ်ထံကီၢ်တဘ့ၣ်လၢ အဃံလၤဒိၣ်နီၤမးလီၤ. နလဲၤဖးစၢ်ကွၢ်လၢ အဝဲန့ၣ်လံာ်စီဆှံပူၤနီၤ, နလီၤမၢ်ပံာ်နီၤ, မ့ၢ်ယလီၤမၢ်ပံာ်တၢ်ဂ့ၢ်န့ၣ် ယကတဲပျးနၤခဲကၢၤနီၤ, ယအိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂ့ၢ်ကီဖးဒိၣ်နီၤ, အဃိန့ၣ် ယတကအုပျးသုဘၣ်, ယကဟီၣ်ပျးသု Okay, နံၣ်ကီးကးလံ, ပှၤတဲအလဲ မ့ၢ်တဲအန့ၣ် တဲနံၣ်တဂ့ၤနီၤ, ဒီး ကစၢ်ယွၤဟ့ၣ်ဂီၤဘၣ်ပထးခိၣ်ဒီးပမဲဒီးပထးခိၣ်ပထူပသံအီၤဂီၤတလၢကၢ တဘျီတခီၣ်အါတလၢနီၤ, ခီခီ ယကဒုးဝံၤထးခိၣ်ကဲ too much, တဲတဘၣ်ဘၣ်လံ. Okay, ကဲ, ယမ့ၢ်ဟ့ၣ်သု business card ဝဲန့ၣ်နီၤ, နဘၣ်သ့ၣ်ညါပာ်ဝဲဒၣ်ဒီး ယတၢ်ထူးတၢ်ခိၣ်. Okay, ဒီးဖဲအံၤဒီးဝဲန့ၣ်နီၤ, အဝဲသ့ၣ်ကပတုာ်ဝဲဒၣ်တၢ်ဒုးတၢ်ယၤနီၤ, ဃုာ်ဒီး Lebanon နီၤ, Lebanon စ့ၢ်ကီးနီၤ, ဘျီဒ်န့ၣ်နီၤ တၢ်ဒုးတၢ်ယၤလၢထီဒါလိာ်သးန့ၣ် ကပတုာ်ဝဲဒၣ်ခဲလၢာ်ခဲဆ့တဘျီဃီ ဒီးကထုးကွံာ်ဝဲဒၣ် တၢ်ဒုးတၢ်ယၤတၢ်စုဆူၣ်ခီၣ်တကးနီၤ, ဃုာ်ဝဲဒၣ်ဒီးအဝဲန့ၣ် ပတဲဒ်လဲၣ် ကယဲၢ်တၢ်လီၢ်လၢမုၢ်ထီၣ်တၢ်ခၢၣ်သးလၢအဝဲသ့ၣ်ဒုးလိာ်သးန့ၣ် ကပတုာ်ဝဲဒၣ်ခဲလၢာ်ခဲဆ့နီၤ. ဒီး final deal နီၤ, လံာ်ဃံးဃာ်လၢခံကတၢၢ်တဝဲန့ၣ်နီၤ, ကမၤလီၤတံၢ်ဝဲဒၣ်လၢနီၤ, တၢ်ဒုးတၢ်ယၤခဲလၢာ်န့ၣ် တၢ်ကပတုာ်ဝဲဒၣ်အီၤနီၤ, permanent လီၤစိၤမ့ၢ်နီၤ. နာ်က့လီၤစိၤစံးတၢ်န့ၣ်နီၤ, အဝဲန့ၣ် လီၤစိၤစံးတၢ်န့ၣ် စံးအါလဲၣ်အီၤဒ်ပတဲတဘၣ်နီၤ, နာ်က့သ့ၣ်န့ၣ်နီၤ, ကပတုာ်ဝဲဒၣ် လီၤစိၤမ့ၢ်နီၤ, တဲဒၣ်ကန့ၣ်နီၤ, တၢတထံၣ်နီၤ. အဃိန့ၣ် မ့ၢ်ဘၣ်တဲလၢအဖုၣ်န့ၣ် တၢတထံၣ်န့ၣ် အမဲရကၤ, Iran ဒီးအံၣ်စရ့လးဒီးအသိၣ်မှံခဲလၢာ်န့ၣ် ကဘၣ်ပတုာ်ဝဲဒၣ်တၢ်ဒုးကိးဖုဒဲး, ကယဲၢ်တၢ်ဒုးမဲာ်သးလၢအအိးထီၣ်ဝဲဒၣ်လၢ အံၣ်စရ့လးမ့ၢ်ဂ့ၤ, အိးထီၣ်ဝဲဒၣ်လၢ Iran မ့ၢ်ဂ့ၤ, အိးထီၣ်ဝဲဒၣ်လၢ Lebanon မ့ၢ်ဂ့ၤန့ၣ် ပတုာ်ခဲလၢာ်ခဲဆ့နီၤ, အဝဲန့ၣ်တၢတထံၣ်နီၤ. ခံထံၣ်တထံၣ်န့ၣ်နီၤ, Islamic Republic of Iran ဒီး United States of America တဝဲန့ၣ်နီၤ, အဝဲသ့ၣ်တဖၣ်ကပာ်ကဲလိာ်ဝဲဒၣ်သး ထံကီၢ်ဒီးတဘ့ၣ်ဒီးတဘ့ၣ် အထံလီၢ်ကီၢ်ပူၤတၢ်ဂ့ၢ်တၢ်ကျိၤဒၣ်ဝဲနီၤ, ဒီးအသုတမၤတံာ်တာ်လိာ်သးတဂ့ၤ. အခီပညီစံးတၢ်န့ၣ် Iran အပဒိၣ်တဝဲ မ့ၢ်မၤသံဝဲဒၣ်ထံဖိကီၢ်ဖိဒၣ်လဲာ်န့ၣ် အမဲရကၤလဲၤတဲတပၢဘၣ်. အဒိဒ်သိးကီၢ်ပယီၤဒ်အပိာ်စၢ်မ့ၢ်ဧါနီၤ, ကီၢ်ပယီၤတဝဲန့ၣ်နီၤ မ့ၢ်အီၤလဲၤမၤအၢမၤနးထံဖိကီၢ်ဖိနာ်က့သ့ၣ်န့ၣ် ပှၤဂၤလဲၤတဲတပၢဘၣ်, ခီဖျိလၢအကဲထံကီၢ်တဘ့ၣ်အိၣ်ဒီးအကစၢ်အဂ့ၢ်အကျိၤတဝဲနီၤ, လီၤဂာ်ဝဲဒၣ်ဒ်သိးပှၤတဲဝဲဒၣ်လၢအဝဲန့ၣ် ပှၤဒီမါဝၤမ့ၢ်အ့ၣ်လိာ်သးန့ၣ် ပှၤတဲဒ်လဲၣ် တမ့ၢ်နစံးပှၤယဲ တဘၣ်ဒိနစံးပှၤယဲဘၣ် ကန့ၣ်စ့ၢ်မ့ၢ်နီၤ, မ့ၢ်ဘၣ်တဲတၢ်ကတိၤလၢပှၤနၢ်ပၢၢ်ညီန့ၣ်မ့ၢ်နီၤ. အဃိန့ၣ် Iran ဒီး အဝဲန့ၣ်ကီၢ်အမဲရကၤတဝဲန့ၣ် အၢၣ်လီၤဝဲဒၣ်လၢနီၤ တၢ်မ့ၢ်တဘၣ်ထွဲဝဲဒၣ်ဒီးနစံးပှၤယဲဘၣ်န့ၣ် ဟဲမၤၡိးတဂ့ၤ, ကန့ၣ်တထံၣ်ဂၤဒီးနီၤ, အဝဲန့ၣ်နီၣ်ဂံၢ်ခံနီၤ. ဒီးသၢထံၣ်တထံၣ်န့ၣ်နီၤ Islamic Republic of Iran ဒီး United States of America တဝဲန့ၣ် အဝဲသ့ၣ်က negotiate နီၤ, စံးတၢ်န့ၣ် ကတဲလိာ်ကျဲၤလိာ်ဝဲဒၣ်သး လၢကမၤန့ၢ်ဝဲဒၣ် final deal နီၤ, စံးတၢ်န့ၣ် လၢခံကတၢၢ်တၢ်အၢၣ်လီၤဝဲဒၣ် လၢအဝဲန့ၣ် အသီ 60 အတီၢ်ပူၤနီၤ. အဃိန့ၣ် အဝဲအံၤန့ၣ် preliminary န့ၣ် ဒ်သိးအဝဲသ့ၣ်ကစးလီၤဒၣ်လံာ်ဃံးဃာ်ဝဲအံၤ တၢတပတီၢ်ဆိနီၤ. မ့ၢ်ဝံၤအီၤဒ်န့ၣ်နီၤ လၢအသီ 60 အတီၢ်ပူၤတဝဲန့ၣ် အဝဲသ့ၣ်ကကျဲးစၢးဂဲၤလိာ်ကဒီးဝဲဒၣ်လၢ တၢ်အၢၣ်လီၤလၢခံကတၢၢ်သ့ၣ်တဖၣ်န့ၣ် တၢ်ကအၢၣ်လီၤတူၢ်လိာ်ဝဲဒၣ်ခဲလၢာ်ခဲဆ့နီၤ. အဝဲန့ၣ်မ့ၢ်ဝဲဒၣ် သၢထံၣ်တထံၣ်နီၤ. ဒီးလွံၢ်ထံၣ်တထံၣ်န့ၣ်နီၤ လၢတၢ် sign လီၤဝဲဒၣ် MOU နီၤ, အဝဲန့ၣ် လံာ်ဃံးဃာ်ဝဲအံၤန့ၣ် United States of America တဝဲန့ၣ်နီၤ, ကီၢ်အမဲရကၤတဝဲန့ၣ် ကဘၣ်ထုးကွံာ်ဝဲဒၣ်သုးကဘီသ့ၣ်, သုးကဘီလၢအဘျီဃာ်ဝဲဒၣ် အဝဲန့ၣ် Iran ပတဲတၢ်လဲၣ် အထံကျိၤမ့ၢ်ဂ့ၤ တၢ်လီၢ်တၢ်ကျဲသ့ၣ်တဖၣ်မ့ၢ်ဂ့ၤလၢအဘျီဃာ်ဝဲန့ၣ် လၢအသီ 30 အတီၢ်ပူၤန့ၣ် ကဘၣ်ထုးကွံာ်ဝဲဒၣ်နီၤ, ကဘၣ်အိးထီၣ်ကဒါက့ၤဝဲဒၣ်. ဒီးလၢဆၢကတီၢ်ဖဲအံၤတဝဲန့ၣ်နီၤ vessel နီၤ, စံးတၢ်န့ၣ် ကဘီသ့ၣ်တဖၣ်လၢအဟးထီၣ်က့ၤလီၤဝဲဒၣ်န့ၣ် တၢ်ကပျဲကဒါက့ၤဝဲဒၣ် ဒ်သိးတချုးလၢတၢ်ဒုးတၢ်ယၤကဲထီၣ်ဒံးဘၣ်နီၤ. အဃိသတးန့ၣ် ဒီပုၢ်ဝဲၢ် တၢ်ဒုးတၢ်ယၤဝဲအံၤကဲထီၣ်န့ၣ် လၢကီၢ်လၤသူကီၢ်န့ၣ် ပှၤတီၢ်လိာ်ဝီလိာ်သးလၢအဝဲန့ၣ် ရ့ၣ်နီၣ်သိတလၢအဃိ, လၢယိၤကီၢ်တဝဲန့ၣ် ရ့ၣ်နီၣ်သိတလၢဘၣ်, လၢ Philippines ကီၢ်နီၤ, လၢအဝဲန့ၣ်ကီၢ်ပယီၤသ့ၣ်န့ၣ် ဘၣ်ဒိဝဲဒၣ်ခဲလၢာ်မ့ၢ်ဧါနီၤ. အဃိသတးန့ၣ် ခဲခဲအံၤတဝဲန့ၣ် အဝဲသ့ၣ်က့ၤအိးထီၣ်က့ၤကျဲလံနီၤ, ကဘီလၢအတီဝဲဒၣ်ရ့ၣ်နီၣ်သိသ့ၣ်တဖၣ်န့ၣ်နီၤ ကလဲၤထီၣ်က့ၤလီၤတၢ်အီၤဒ်န့ၣ် တၢ်ခဲလၢာ်ခဲဆ့ကဘၣ်လီၤဘၣ်စးဝဲ, ရ့ၣ်နီၣ်သိအပှ့ၤကလီၤဝဲဒၣ် ခဲအံၤဒၣ်လဲာ်န့ၣ် ရ့ၣ်နီၣ်သိအပှ့ၤလီၤလံ, လၢအပူၤကွံာ် သၢနွံထဲန့ၣ်န့ၣ် ဘူးထီၣ်လၢ 5 dollar နီၤ, ယကလၤဘူးကဟးနီၤ, ယလဲၤဘိလီၤကါဒီးကါသိန့ၣ်နီၤ, ကစၢ်ဧၢဒီး ယကါဆံးဆံးဖိခိၣ်န့ၣ် လၢညါန့ၣ် ကါသိန့ၣ် 40 dollar န့ၣ် အ့စ့လီၤနီၤ. ပှၤနီၤ အဝဲန့ၣ် လၢအပူၤကွံာ်သၢနွံန့ၣ် ထီၣ်ပသံနီၤ တုၤလၢ 60 နီၤ, ယဘိလီၤကါသိန့ၣ်လၢအံၤ သွေးတိုးထီၣ်နီၤ, နကိး 911 နကိးတဘူၣ်နီၤ, နကိး 911 န့ၣ် နဆိကမိၣ်လၢအဝဲန့ၣ် တၢ်ဆါအံၤကါကၠိၣ်နၤနီၤ, နလဲၤဒီးတနၣ်ရံၣ်ကလီၤလိာ်ဝဲဒၣ်ပှဲၤကလး နတဲတဘၣ်ကဒီးနီၤ. အဃိန့ၣ် ယမ့ၢ်ဆိက့န့ၣ် ယမ့ၢ်ဘူးကသံဒၣ်လဲာ်န့ၣ် ယကလဲၤနီၣ်ကါလီၤ ယတကိး emergency ဘၣ်နီၤ. ကီၢ်အမဲရကၤဝဲအံၤဒီပုၢ်ဝဲၢ် ပအိၣ်လၢကီၢ်အမဲရကၤဝဲအံၤန့ၣ်နီၤ တဘၣ်ဆိကမိၣ်ဒိၣ်ဘၣ်တဂ့ၤနီၤ, ပသံဒၣ်လဲာ် ပသံတဘူၣ်ဘၣ် တၢ်သွၣ်ခိၣ်ပှ့ၤဒိၣ် အဃိသတးန့ၣ် တဘၣ်ဆၢသံလိာ်သးတဂ့ၤ okay, တဘၣ်တဲလၢပှၤတဂၤအံၤမ့ၢ်သံဒ်ကဂ့ၤန့ၣ် တဘၣ်တဲတဂ့ၤ okay, ယသံတဘူၣ်ဒံးဘၣ် တၢ်သွၣ်ခိၣ်ပှ့ၤတအိၣ်ဘၣ် okay. ပအိၣ်လၢကီၢ်အမဲရကၤဝဲဖးနးနီၤ, ဘၣ်သးသံဒၣ်လဲာ်န့ၣ် သံတဘူၣ်ဘၣ်နီၤ, စ့တအိၣ်ဘၣ်နီၤ, နကသံဂီၢ်န့ၣ် နစ့ကဘၣ်အိၣ်ဒံး ဖးနးညါနီၤ, မ့တမ့ၢ်လီၤ, နကသံဂီၢ်န့ၣ် နစ့ကဘၣ်အိၣ်ဒံးနီၤ, ကီၢ်အမဲရကၤဝဲပှၤနီၤ, တနၢ်ကၠိၣ်ဘၣ်နီၤ, တဘၣ်ဆိကမိၣ်လၢကွၢ်လၢမိၣ်သးသံန့ၣ်သံတဂ့ၤနီၤ, နကသံဂီၢ်န့ၣ် နစ့ကဘၣ်အိၣ်ဒံးနီၤ, ဖးနးဖးနး. ကဲအဃိသတးန့ၣ်နီၤ, အဝဲန့ၣ်ပီၣ်လဲၣ်ကျဲနီၤ, ကဘီတၢ်လဲၤတၢ်က့ၤသ့ၣ်တဖၣ်န့ၣ် ကအိးထီၣ်ကဒါက့ၤဝဲဒၣ်နီၤ, လၢအသီ 30 တီၢ်ပူၤနီၤ, အဝဲန့ၣ်လွံၢ်ထံၣ်တထံၣ်နီၤ, ဒီးယဲၢ်ထံၣ်တထံၣ်ဒၣ်ဝဲန့ၣ်, ယဲၢ်ထံၣ်တထံၣ်ဒၣ်ဝဲန့ၣ်နီၤ, လၢတၢ် sign လီၤဝဲဒၣ် အဝဲန့ၣ် MOU ဝဲအံၤန့ၣ် Islamic Republic of Iran နီၤ, စံးတၢ်န့ၣ် Iran ထံကီၢ်ဒၣ်ဝဲန့ၣ်နီၤ, အဝဲသ့ၣ်ကမၤဝဲဒၣ်တၢ်ရဲၣ်တၢ်ကျဲၤလၢအဂ့ၤကတၢၢ်တဝဲ လၢ ကဘီလၢအတီဝဲဒၣ်ရ့ၣ်နီၣ်သိသ့ၣ်တဖၣ်လၢအကူလဲမၤကၤသ့ၣ်တဖၣ်န့ၣ်နီၤ ကဟးထီၣ်က့ၤလီၤဘၣ်ဒၣ်ဘံၣ်ဘံၣ်ဘၢဘၢအဂီၢ်, ဒီးအဝဲန့ၣ် တၢ်တဘၣ်ဃ့ဝဲဒၣ်စ့တဂ့ၤလၢအသီ 60 အတီၢ်ပူၤနီၤ. အဃိန့ၣ်လၢအပူၤကွံာ်န့ၣ် Iran ဃ့ဝဲဒၣ်စ့နီၤ ကဘီတဘ့ၣ်န့ၣ် တကကွဲၢ်ညါနီၤ. အဃိသတးန့ၣ် နဆိကမိၣ်စၢ်ဝါနီၤ ကဘီလဲၤတၢ်ပှဲၤဘ့ၣ်လဲၣ်နီၤ မၤအီၣ်စ့န့ၢ်စ့မ့ၢ်နီၤ. ဘျီဒ်န့ၣ်နီၤ အဝဲသ့ၣ်ကဘၣ်အိးထီၣ်ဝဲဒၣ်နီၤ. ဘျီဒ်န့ၣ် စးထီၣ်ဝဲဒၣ်လၢ Persia Gulf နီၤ. အဝဲန့ၣ် ပီၣ်လဲၣ်ကၢၢ်နံၤလၢအအိၣ်ဝဲဒၣ်လၢ Iran ထံကီၢ်န့ၣ် တၢ်ကိးဝဲဒၣ်လၢ Persia Gulf, Persia ပီၣ်လဲၣ်က့ကျိာ်တဝဲ, ဒီးတုၤဝဲဒၣ်လၢ Oman Sea နီၤ. စံးတၢ်န့ၣ် Oman ပီၣ်လဲၣ်တဝဲန့ၣ်နီၤ အဝဲန့ၣ် ကဘီလၢအဟးသ့ၣ်တဖၣ်န့ၣ် တၢ်တဘၣ်ထၢဝဲဒၣ်စ့ဘၣ်နီၤ. ဒ်န့ၣ်အသိးန့ၣ်နီၤ ကဘီလၢအတီဝဲဒၣ်ရ့ၣ်နီၣ်သိသ့ၣ်တဖၣ်န့ၣ် ကစးထီၣ်ဟးဝဲဒၣ်တၢ်နီၤ. ဒီးဒ်န့ၣ်နီၤ တၢ်ကဘၣ်ထုးကွံာ်ဝဲဒၣ် တၢ်တံာ်တာ်လၢအကဲဒၣ်သုး တၢ်စုကဝဲၤမနုၤမတၤသ့ၣ်ဧါ မ့ၢ်အ dollar မ့ၣ်ပိၢ်ဧါ ပတသ့ၣ်ညါဘၣ်နီၤ. တၢ်သ့ၣ်တဖၣ်န့ၣ် ကဘၣ်ထုးကွံာ်ဝဲဒၣ်ခဲလၢာ်ခဲဆ့နီၤ. အဝဲန့ၣ်မ့ၢ်ဝဲဒၣ် ယဲၢ်ထံၣ်တထံၣ်နီၤ. ဒီးဃုထံၣ်တထံၣ်တဝဲန့ၣ်နီၤ ကစၢ်ပှၤဒုးဘူးကတၢၢ်လံ okay ယမိၣ်သးမံအီၤဒီး လၢယကမံလီၤဘၣ်သး okay ဃုထံၣ်တထံၣ်န့ၣ် ဒိကနၣ်နီၤ ပှၤ translate တၢ်တနၣ်ရံၣ်န့ၣ် အစှၤကတၢၢ် 20 30 okay ယ translate န့ၢ်သု free လီၤ. အဃိသတးန့ၣ် ဒိကနၣ် okay ဃုထံၣ်တထံၣ်တဝဲန့ၣ်နီၤ United States of America တဝဲန့ၣ် အဝဲကမၤသကိးဝဲဒၣ်တၢ်လၢ လီၢ်ကဝီၤသိၣ်မှံၤဖဲန့ၣ်သ့ၣ်တဖၣ်နီၤ စံးတၢ်န့ၣ် ထံကီၢ်လၢအမ့ၢ်ဝဲဒၣ် Oman ထံကီၢ်လၢအမ့ၢ်ဝဲဒၣ် Bahrain ထံကီၢ်လၢအမ့ၢ်ဝဲဒၣ် UAE ထံကီၢ်လၢအမ့ၢ်ဝဲဒၣ် Saudi Arabia, Qatar, Kuwait ဒ်န့ၣ်သ့ၣ်တဖၣ်နီၤ okay မၤလိအါထီၣ်သးနီၤ မုၢ်ထီၣ်တၢ်ခၢၣ်သးထံကီၢ်သ့ၣ်တဖၣ်န့ၣ် okay အဝဲန့ၣ်ကမၤသကိးဝဲဒၣ်တၢ် ဒီး plan လီၤဝဲဒၣ်လၢနီၤ အမဲရကၤတဝဲန့ၣ် ကထုးထီၣ်ဝဲဒၣ် စ့အကကွဲၢ် မ့ၢ်အကကွဲၢ် အကဘီ 300 နီၤ 300 billion တဝဲနီၤ လၢတၢ်ကသူၣ်ထီၣ်ဘှီထီၣ်က့ၤဝဲဒၣ် Iran အမုၢ်ကျိၤဝဲၤကွာ် ယတဲဖျါသု ယတဲဖျါသုနီၤ Iran တဝဲန့ၣ် တၢ်ဒုးတၢ်ယၤမ့ၢ်ပတုာ်တဘျီဃီလၢကီၢ်အမဲရကၤလံဘျီဒ်န့ၣ် တၢ်ဒုးတၢ်ယၤမ့ၢ်တအိၣ်လၢၤဘၣ်န့ၣ် ယကလဲၤဟးလၢ Iran နီၤ ယကလဲၤဟးလၢ Iran တဘျီဃီလီၤ. ယသကိးအိၣ်လၢအဝဲန့ၣ် ယသကိး Muslim အိၣ်လၢအဝဲန့ၣ် Dubai သ့ၣ်မး ယကမၢအလဲၤကယၤ okay အဃိသတးန့ၣ် ဘၣ်မနုၤဃိလဲၣ် Iran ထံကီၢ်ဝဲအံၤန့ၣ်ယါ မ့ၢ်ထံကီၢ်တဘ့ၣ်လၢမ့ၢ်နီၤ တၢ်စံၣ်စိၤနုာ်လၢလံာ်စီဆှံပူၤန့ၣ်ယါ အိၣ်ဝဲဒၣ်ဖဲန့ၣ်ဒီဒူၣ်နီၤ. အဝဲန့ၣ် ဒၤနံးယ့လး ဝံဒၤနံးယ့လးအသွၣ်ခိၣ်န့ၣ်အိၣ်လၢ Iran သုသ့ၣ်ညါ သုတသ့ၣ်ညါဘၣ်နီၤ ယတဲပၠးသုလံမ့ၢ်ဧါ. အဃိန့ၣ် ယမ့ၢ်လဲၤဘၣ်န့ၣ်မ့ၢ် ယကလဲၤပၠးန့ၢ်သု okay အဝဲန့ၣ် ဒၤနံးယ့လးနီၤ အဝ့ၢ်ဝဲလဲၣ် အသွၣ်ခိၣ်န့ၣ်အိၣ်ဖဲန့ၣ်လီၤ. နီၢ်ပၤမုၣ် အဝဲန့ၣ် Esther သ့ၣ်အသွၣ်ခိၣ်ကအိၣ်ဖဲန့ၣ်လီၤ မၤမကၢအံၤတသ့ၣ်ညါဘၣ် နာ်က့နီၢ်လၢအဝဲအိၣ်ဘၣ်ဒီးပသ့ၣ်ညါလီၤမ့ၢ်နီၤ. အဃိန့ၣ် ယၤအံၤန့ၣ် ဆိကမိၣ် Iran သုးကပာ်စဲး နကွၢ်စၢၤဝဲ တလီၤဂာ်နီတစဲး ဒီးယခိၣ်ဆူဖိတၢ်ဖိအံၤန့ၣ် လီၤကလးသုကဲကဲကလီၤဝဲကဲကဲ okay ဒိကနၣ် sorry အဃိသတးန့ၣ်နီၤ ဒ်ဝဲဒၣ်လၢအဝဲန့ၣ် ကီၢ်အမဲရကၤတဝဲန့ၣ် ထုးထီၣ်ဝဲဒၣ် ဒီးအမဲရကၤဘ့ၣ်တမံၤနီၤ လဲၤကွံာ်လီၤမ့ၣ်ပိၢ်မၤဟးဂီၤဝံၤထုးထီၣ်စ့မၢပှၤဘှီထီၣ်နီၤ. အဃိသတးန့ၣ် အမဲရကၤထုးထီၣ်ဝဲဒၣ်စ့ အကဘီ 300 နီၤ 300 ဒီးကမၤသကိးဝဲဒၣ်တၢ်လၢထံကီၢ်လၢမုၢ်ထီၣ်တၢ်ခၢၣ်သးသ့ၣ်တဖၣ်လၢ တၢ်ကသူၣ်ထီၣ်ဘှီထီၣ်က့ၤဝဲဒၣ် Iran ထံကီၢ်အမုၢ်ကျိၤဝဲၤကွာ် ဒီးမ့ၢ်တၢ်ဂ့ၤလီၤဒီပုၢ်ဝဲၢ်နီၤ. ဘၣ်မနုၤဃိလဲၣ်နီၤ တၢ်လၢ Donald Trump န့ၣ် အဝဲပၢတၢ်အ mindset န့ၣ်လၢအဝဲန့ၣ် business နီၤ. ယတၢ်ဆိကမိၣ်န့ၣ် ကတဲပှၤသ့ၣ်တဖၣ် ဒုးလိာ်သးတဂ့ၤ နဒုးလိာ်သးန့ၣ်နီၤ အဝဲန့ၣ် တၢ်သံတၢ်ပှၢ်ဒီးလၢာ်ကျိၣ်လၢာ်စ့လီၤ okay နီၤ. ကဲ ပကထုးထီၣ်စ့နီၤ တ့ထီၣ်မုၢ်ကျိၤဝဲၤကွာ် ပကမၤ business နီၤ. အဃိသတးန့ၣ် အဝဲန့ၣ် business လဲၤလဲၤလီၤမ့ၢ်ဧါနီၤ. အဃိန့ၣ် ယတၢ်ဆိကမိၣ်မ့ၢ်နီၤ ကလဲၤဝဲဒၣ်သးကါအံၤ နာ်က့သ့ၣ်အီၤဒ်န့ၣ်နီၤ သုကသံကွၢ်ဒီးမ့ၢ်ကါန့ၣ် ဘၣ်မနုၤဃိအဒုး Iran လဲၣ်နီၤ. လီၤဂာ်ဒ်သိးလီၤနဖိလၢအနာ်က့ၣ်လီၤမ့ၢ်ဧါနီၤ နဘၣ်တီၢ်ခံထံၣ်သၢထံၣ်ဘၣ်န့ၣ် အနၢ်ပူၤဟိထီၣ်စဲး မ့ၢ်ဧါနီၤ. အဃိန့ၣ် ဖျ့ဃံးဃုာ်လၢတၢ်နာ်န့ၣ် ပှၤကညီတၢ်သးဝံၣ်ဒၣ်လဲာ်အိၣ်ဒံးနီၤ. Okay အဃိသတးန့ၣ် အဝဲ ကမၤသကိးဝဲဒၣ်တၢ်လၢထံကီၢ်သ့ၣ်တဖၣ်လၢကသုးထီၣ်က့ၤဝဲဒၣ်နီၤ မုၢ်ကျိၤဝဲၤကွာ်နီၤ. အဃိန့ၣ် Iran မ့ၢ်လဲၤထီၣ်လဲၤထီန့ၣ်နီၤ ဖးဂ့ၤမ့ၢ်နီၤ. စံးတၢ်န့ၣ် နကွၢ်ဒ်သိးလၢကီၢ်ပယီၤလီၤမ့ၢ်နီၤ အောင်ဆန်းစုကြည် ပၢခါန့ၣ် ပတစဲး အောင်ဆန်းစုကြည် နာ်က့နီၤ တၢ်ဒုးတၢ်ယၤတၢ်သံတၢ်ပှၢ်တအိၣ် နကွၢ်စးလၢဒံးပူၤနိၣ်သ့ၣ်မတၤသ့ၣ် ကါလဲၤတုၤနီၤ ပှၤတ့ထီၣ်ဟံၣ်တၢၢ်သ့ၣ်နီၤ. တဘျီညါဝံၤဒ်န့ၣ်နီၤ နကွၢ်လီၤဒီးတဂၤဒီးနၤ တဂၤဒီးနၤ တအီၣ်ဘၣ်အီဘၣ်တနီၤ ပှၤကွံာ်လီၤမ့ၣ်ပိၢ်တနီၤနီၤ. တကးဒံးဘၣ်န့ၣ် ဖဲအဆၢကတီၢ်န့ၣ် မ့ၢ်အီၤလဲၤလဲၤဖဲလဲၣ်ဟါ မ့ၢ်အီၤလဲၤလဲၤလၢတရူးကီၢ်မ့ၢ်ဧါနီၤ တရူးကီၢ်ခိၣ်ပၠးန့ၢ်ကီၢ် iPhone ဒုတမ့ၢ်ဘၣ်နီၤ အဝဲန့ၣ် phone အသီ မနုၤမတၤ technology သ့ၣ်နီၤ. နာ်က့သ့ၣ်အီၤဒ်န့ၣ် တရူးလဲၤမၤန့ၢ်ဟီၣ်လာ်တၢ်ထူးတၢ်တီၤဖဲလဲၣ် ကီၢ်ပယီၤလဲၤလဲၤလီၤနီၤ. တရူးကီၢ်န့ၣ် လၢဟီၣ်ခိၣ်ဒီဘ့ၣ်အမဲာ်ညါအီၤဒ်န့ၣ် အါနီၤ အဝဲန့ၣ် နကွၢ်စးတၢ်ပီးတၢ်လီလၢပှၤတ့ iPhone iPad သ့ၣ်န့ၣ်ဧါ လၢာ်အိၣ်လ့အိၣ်လၢတၢ်ကိးဝဲဒၣ် rare earth န့ၣ် ဟးထီၣ်လၢကီၢ်ပယီၤလီၤ. နာ်က့သ့ၣ် ပှၤထံၣ်လၢဟးထီၣ်လၢကီၢ်ပယီၤ no ဘၣ်မနုၤဃိလဲၣ် တရူးလဲၤပှ့ၤဝဲဒၣ်လၢာ်အိၣ်လ့အိၣ်သ့ၣ်တဖၣ် ဟဲက့ၤပှဲၤကဆီဝဲဒၣ်မတၤသ့ၣ်နီၤ. နကွၢ်စးဝဲလၢဖးဃ့မး လၢဖးဃ့ဒ်ဒီးကီၢ်ပယီၤအိၣ်ဒီဒူၣ် ပှၤအီလၢဖးဃ့တဘဲ နလဲၤကွၢ်စးဝဲတရူးပှ့ၤလၢဖးဃ့အီၤန့ၣ် က့ၤဘိၣ်ထီၣ်ဝဲမၤဝဲဒၣ်ကဆှဲကဆှီဒီး အ package သ့ၣ်မတၤသ့ၣ်န့ၣ် နလဲၤကွၢ်န့ၣ် ဘၣ်သးအီလဲလဲမ့ၢ်ဧါနီၤ. အဃိန့ၣ် တၢ်လၢတရူးန့ၣ် အခိၣ်နူာ်လဲၣ်ကန့ၣ်နီၤ. အဃိန့ၣ် မ့ၢ်အီၤလဲၤလဲၤဆါလီၤအီၣ်ကီၢ်ပယီၤလၢတရူးကီၢ်လံနီၤ. Okay ဖဲလၢပှၤကညီဖိ အ့ၣ်လိာ်ဝၣ်လိာ်သးဖဲန့ၣ် မ့ၢ်အီၤလဲၤလဲၤဆါ ယဘူးကလဲၤလဲၤဆါလီၤအီၣ်ကီၢ်ပယီၤလၢတရူးကီၢ်လံနီၤ. အဃိန့ၣ် နဒုးဖဲလဲၣ်ဒုး တရူးမ့ၢ်ကၠီၤဃာ် နကမၤကလဲၣ်ဟါ တရူးအတၢ်စိကမီၤဖးဒိၣ်ညါ တရူးဒ်ဒီးခးထီၣ်လၢအမဲရကၤခီၣ်လီၢ်ညါနီၤ. အဃိသတးန့ၣ် နမ့ၢ်တဃုဘၣ်ဒ်တပိၢ်တလိၣ်ပဒဲတဒုဒ်န့ၣ်နီၤ တရူးကၠီၤခဲလၢာ်လီၤနီၤ တရူးအီၣ်ခဲလၢာ်လီၤနီၤ. အဃိန့ၣ် ဘၣ်ဆၣ်ဒီး တဘၣ်ဆိကမိၣ်လၢ Donald Trump ထုးထီၣ်ခီလီန့ၢ်ဝဲဒၣ် Iran စ့အကဘီ 300 တဂ့ၤနီၤ. စ့သ့ၣ်တဖၣ်န့ၣ် ကအိၣ်ဝဲဒၣ်လၢ bank ဒီးသိၣ်မှံၤသ့ၣ်တဖၣ်ကဘၣ်မၤသကိးတၢ် စံးတၢ်န့ၣ် Iran တဝဲန့ၣ် အနၢ်ဖိမ့ၢ်လိၤမးန့ၣ် ကန့ၢ်ဘၣ်ဒၣ်စ့သ့ၣ်တဖၣ်လၢ ကထုးထီၣ်ဝဲဒၣ်တစဲးတစဲးလၢကသူၣ်ထီၣ်ဝဲဒၣ်ထံကီၢ်လီၤ. တဒ်သိးဝဲဒၣ်လၢ Obama အစိၤလၢဟဲထၢနုာ်စ့ dollar ဒီဒူၣ်လၢအဝဲန့ၣ် helicopter လဲၤတၢၤလီၤတၢ်န့ၣ်တမ့ၢ်ဘၣ်နီၤ. Donald Trump အီၤဒ်န့ၣ် okay ယကဖၢနုာ်န့ၢ်လီၤဝဲဒၣ်စ့သ့ၣ်တဖၣ်အံၤလၢနကသူၣ်ထီၣ်နထံကီၢ်အဂီၢ် ဘၣ်ဆၣ်ဒီးနနၢ်ဖိကဘၣ်လိၤဝဲဒၣ်နီၤ. နနၢ်ဖိမ့ၢ်က့ၢ်အီၤဒ်န့ၣ် တၢ်တထုးထီၣ်န့ၢ်နၤစ့ဘၣ်. အဃိန့ၣ် အိၣ်ဝဲဒၣ်ဒ်န့ၣ် okay နီၤ. အဝဲန့ၣ် ဒီးအဝဲန့ၣ်တၢတပတီၢ်တဝဲ အိၣ်ဝဲဒၣ်ဃုထံၣ်နီၤ. ဒီးခံပတီၢ်တပတီၢ်န့ၣ်နီၤ page 2 နီၤ ခံပတီၢ်တပတီၢ်တမ့ၢ်ဘၣ် လံာ်ကဘျံးပာ်ခံလီၤနီၤ. 70 ထံၣ်အီၤဒ်န့ၣ်နီၤ United States of America တဝဲန့ၣ်နီၤ ကပတုာ်ကွံာ်ဝဲဒၣ် sanction သ့ၣ်တဖၣ်လၢအထီဒါဝဲဒၣ် Islamic Republic နီၤ. ဒီးတၢ်လၢ sanction န့ၣ် ကဲဝဲဒၣ်တၢ်မၤဃံးဝဲဒၣ် စံးတၢ်န့ၣ်နီၤ ကီၢ်အမဲရကၤဝဲန့ၣ် မ့ၢ်ဒၣ်ထံကီၢ်တဘ့ၣ်လၢ အိၣ်ဒီးတၢ်စိကမီၤလၢ အဝဲန့ၣ် control ဝဲဒၣ်ကျိၣ်စ့တၢ်လဲၤတၢ်က့ၤခဲလၢာ် ဒီး Iran အစ့တဝဲန့ၣ် အိၣ်ဝဲဒၣ်လၢ bank လၢအကဲဝဲဒၣ်ဒ်သိး ထံဒိၣ်ကီၢ်လဲၢ် bank အိၣ်ဒီဒူၣ်လီၤ. ဒီးအမဲရကၤပံးဃာ်ဝဲဒၣ်နီၤ. စံးတၢ်န့ၣ် အထုးထီၣ်ဝဲဒၣ်စ့သ့ၣ်တဖၣ်န့ၣ်ဘၣ် သူဝဲဒၣ်တသ့ဘၣ်. အဃိန့ၣ် အမဲရကၤ sanction ဝဲဒၣ်ဒ်န့ၣ် ဘၣ်ဆၣ်ဒီးခဲအံၤန့ၣ် အမဲရကၤကက့ၤအိးထီၣ်ကဒါက့ၤန့ၢ်ဝဲဒၣ်စ့သ့ၣ်တဖၣ်န့ၣ် ဃုာ်ဝဲဒၣ်ဒီး United Nations Security Council ဒီး IAEA လၢအမ့ၢ်ဝဲဒၣ် Board of Governor Resolution တဝဲန့ၣ်နီၤ အဝဲသ့ၣ်တဖၣ်န့ၣ် ကဟံးမူဟံးဒါဝဲဒၣ်နီၤ ဒီးအဝဲန့ၣ် ကရဲၣ်ကျဲၤဝဲဒၣ် တၢ်အၢၣ်လီၤလၢခံပကတၢၢ်တပတီၢ်တဝဲနီၤ. ဒီး Iran ဒီးကီၢ်အမဲရကၤတဝဲန့ၣ် အၢၣ်လီၤတူၢ်လိာ်ဝဲဒၣ်လၢမ့ၢ်ဝဲဒၣ်တၢ်ရ့ဒိၣ်ဝဲဒၣ်လၢ တၢ်ကပတုာ်ဝဲဒၣ်နီၤ တၢ်မၤဃံးဃာ်ဝဲဒၣ် Iran အကျိၣ်အစ့တဝဲနီၤ. ဒီး နီၣ်ဂံၢ် 8 နီၤ နီၣ်ဂံၢ် 8 န့ၣ်နီၤ Iran တဝဲန့ၣ်နီၤ အဝဲကပတုာ်ဝဲဒၣ်နီၤ အတၢ်မၤအါထီၣ်ဝဲဒၣ် တၢ်စုကဝဲၤလၢတၢ်ကတ့ထီၣ်ဝဲဒၣ် nuclear တဝဲနီၤ. အဃိန့ၣ် တၢ်ဝဲန့ၣ် အမဲရကၤလိၣ်ဘၣ်ဝဲဒၣ်မ့ၢ်ဧါ, တအဲၣ်ဒိးဝဲဒၣ်လၢ Iran အိၣ်ဒီး nuclear ဘၣ်နီၤ. အမဲရကၤတဲဒၣ် okay သုမၤအဲၣ်ဒိးမၤစံးဘှါယဲန့ၣ်မၤ ဘၣ်ဆၣ်ဒီးတ့ထီၣ် nuclear တဂ့ၤနီၤ. အဃိန့ၣ် တၢ်တထံၣ်န့ၣ်မ့ၢ်ဒၣ်တၢ်ရ့ဒိၣ်မ့ၢ်နီၤ. အဃိန့ၣ် ယကတီၢ်လီၤခီဒ့စဲးနီၤ. ဖဲအံၤတဝဲန့ၣ် အမဲရကၤတဝဲန့ၣ် အဝဲန့ၣ် လၢလံာ်ဃံးဃာ်ပူၤန့ၣ်နီၤ ပာ်ဖျါထီၣ်ဝဲဒၣ်လၢ Iran တဝဲန့ၣ် လ့ၤတက့ၤတဝဲန့ၣ်နီၤ တဘၣ်မၤအါထီၣ်ဝဲဒၣ် အဝဲန့ၣ် uranium လၢကတ့ထီၣ်ဝဲဒၣ် nuclear ဘၣ်. ဒ်န့ၣ်အသိး အမဲရကၤတဝဲ ဒီး Iran တဝဲန့ၣ် အၢၣ်လီၤဝဲဒၣ်လၢ အဝဲန့ၣ် stock အဝဲန့ၣ် Iran အိၣ်ဝဲဒၣ်ဒီး ဂာ်လၢတၢ်ကတ့ထီၣ်ဝဲဒၣ် nuclear မ့ၢ်နီၤ, တၢ်ကတ့ထီၣ်ဝဲဒၣ် nuclear တၢ်လၢ nuclear န့ၣ် အကဲဒၣ်ဂာ်လီၤနီၤ. နာ်က့သ့ၣ်န့ၣ်နီၤ ဂာ်တခါအံၤန့ၣ် အတဟီၣ်ဆူၣ်ဆံးဒိၣ်လဲၣ်မ့ၢ်နီၤ. လီၤဂာ်ဒ်သိးလၢပှၤအ့ၣ်နၢကသွံလီၤ နၢအုၣ်စၢမး nuclear တခါအံၤန့ၣ် တၢ်သူဝဲဒၣ်လၢ ဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီမ့ၢ်ဧါနီၤ, လၢအဝဲန့ၣ် Hiroshima Nagasaki နီၤ, ဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီပတုာ်န့ၣ် ခီဖျိလၢ nuclear အဃိလီၤမ့ၢ်နီၤ. အဃိန့ၣ် ဖဲအံၤဒ်န့ၣ်နီၤ အဝဲန့ၣ် အမဲရကၤဒီး Iran ကမၤသကိးဝဲဒၣ်တၢ် လၢကမၤဟးဂီၤကွံာ်ဝဲဒၣ် မ့တမ့ၢ်က control ဝဲဒၣ် nuclear stockpile နီၤ. စံးတၢ်န့ၣ် အဝဲတ့ထီၣ်ပာ်ဝဲဒၣ်ဂာ်ဒီဒူၣ်လၢကကဲထီၣ် nuclear န့ၣ် အမဲရကၤဒီး Iran ခံမူအံၤတၢ်ဒီး ကမၤလီၤမၢ်ကွံာ်ဝဲဒၣ်နီၤ. အဝဲန့ၣ်မ့ၢ်ဒၣ် ဃိးထံၣ်ထံၣ်တဝဲနီၤ, ကမၤဝဲဒၣ်အဝဲန့ၣ် အဝဲသ့ၣ်ကကတၢၢ်ပီၣ်တကိးဝဲဒၣ်မ့ၢ်နီၤ. ဒီးလၢ final တဝဲန့ၣ် အဝဲသ့ၣ်ကမၤလီၤတံၢ်ဝဲဒၣ်နီၤ လၢအမဲရကၤဒီး အဝဲန့ၣ် Iran တဝဲန့ၣ်နီၤ ကအၢၣ်လီၤဝဲဒၣ်လၢနီၤ ဒ်သိးတၢ်သုတတ့ထီၣ်ဝဲဒၣ် nuclear တဂ့ၤနီၤ. အဃိန့ၣ် ဃိးထံၣ်ထံၣ်န့ၣ် basically နီၤ ကဲဒၣ်လၢတဘၣ်တ့ထီၣ် nuclear လၢၤတဂ့ၤ တဘၣ်မၤအါထီၣ်တဂ့ၤနီၤ. ခွံထံၣ်ထံၣ်န့ၣ်နီၤ အဝဲန့ၣ် အမဲရကၤဒီး Iran တဝဲန့ၣ် အၢၣ်လီၤတူၢ်လိာ်ဝဲဒၣ်လၢ အဝဲသ့ၣ်က အဝဲန့ၣ် ပတဲတၢ်လဲၣ် ကဟံးဃာ်ဝဲဒၣ်လံာ်ဃံးဃာ်ဝဲအံၤနီၤ, ဘျီဒ်န့ၣ် တၢ်ကပတုာ်ဃာ်ပာ်စၢၤဝဲဒၣ် nuclear program ဝဲအံၤနီၤ. အဃိန့ၣ် လၢအမဲရကၤတဝဲန့ၣ် တဘၣ်မၤဃံးလၢၤဝဲဒၣ် Iran ဘၣ်, ဒီးတဘၣ်ပျၢ်လီၤအါထီၣ်ဝဲဒၣ်သုးလၢ မုၢ်ထီၣ်တၢ်ခၢၣ်သးဘၣ်နီၤ. ဒီးနီၣ်ဂံၢ် 10 န့ၣ် အမဲရကၤတဝဲန့ၣ်နီၤ လၢ sign လီၤဝဲဒၣ် MOU ဝဲအံၤန့ၣ်နီၤ အဝဲကပတုာ်ကွံာ်ဝဲဒၣ် တၢ်မၤဃံးဝဲဒၣ် Iran ခဲလၢာ်ခဲဆ့နီၤ. ဘျီဒ်န့ၣ်နီၤ ဒ်သိး Iran တဝဲန့ၣ်နီၤ ကဆါဘၣ်ဝဲဒၣ် အရ့ၣ်နီၣ်သိလၢတၢ်သဘျ့ပူၤနီၤ. အဃိန့ၣ် ယတၢ်ဆိကမိၣ်န့ၣ်နီၤ လံာ်ဃံးဃာ်ဝဲ ခီပညီစံးတၢ်န့ၣ်နီၤ လံာ်ဃံးဃာ်ဝဲအံၤန့ၣ် အတၢ်ပညိၣ်န့ၣ်ကဲဝဲဒၣ်ဒ်လဲၣ်သုထံၣ်ဧါ. အမဲရကၤတဝဲန့ၣ် ကဖီၣ်ဃာ်ဝဲဒၣ်တၢ်စိကမီၤခဲလၢာ်နီၤ. အၢၣ်လီၤဒုးအၢၣ်လီၤလီၤ နာ်က့သ့ၣ် အမဲရကၤတဝဲန့ၣ် ဖီၣ်ဃာ်ဝဲဒၣ်တၢ်စိကမီၤခဲလၢာ်နီၤ. လၢအမဲရကၤတဝဲန့ၣ် လီၤဂာ်ဝဲဒၣ်ကဲအံၤနီၤ တၢ်လၢအမဲရကၤတဘ့ၣ်န့ၣ် အလီၤဂာ်ဝဲဒၣ်ဒ်သိးလၢအဝဲန့ၣ် နဖုဖးဒိၣ်မ့ၢ်နီၤ. နဖုဖးဒိၣ်ဧါ နဘၣ်ကနၣ်ကလုၢ်လီၤ. နမ့ၢ်တကနၣ်အီၤန့ၣ် အဝဲပှံထီၣ်တၢ်လီၤ ကန့ၣ်စၢ်မ့ၢ်နီၤ. အဃိန့ၣ် အမဲရကၤဝဲအံၤန့ၣ်နီၤ တၢ်လၢကီၢ်အမဲရကၤန့ၣ် အဝဲဒိၣ်စိသပှၢ်လီၤနီၤ. နလဲၤစၢ်ဝဲလၢထံဂုၤကီၢ်ဂၤသ့ၣ်န့ၣ်နီၤ ပှၤအမဲရကၤန့ၣ် ပှၤတစးအံၤဘၣ်. ဘၣ်မနုၤဃိတဲ တၢ်လၢပှၤအမဲရကၤန့ၣ်နီၤ အခံပူၤလဲၣ် ပှၤလၢအမဲရကၤန့ၣ်မ့ၢ် အဝဲတၢ်ပာ်ဒိၣ်သးအိၣ်နီၤ. အမ့ၢ်မ့ၢ်ဧါနီၤ နကွၢ်စၢ်ပှၤကညီဟဲအိၣ်လၢအမဲရကၤမ့ၢ် ကျၢတုၤလဲၣ်တကျၢတုၤလဲၣ် ပှၤကျၢကိးဂၤဒဲးနီၤ ထံရူၢ်ကီၢ်သဲးမနုၤမတၤနီၤ သိၣ်လီၤသီလီၤ ပာ်ဃုာ်ဒီးယၤခဲလၢာ်မ့ၢ်ဧါ. အမဲရကၤတၢ်ဆါနီၤ အဝဲန့ၣ် ပှၤအမဲရကၤဖိအတၢ်ဆါန့ၣ် အပာ်ဒိၣ်လိာ်သးနီၤ. အဃိန့ၣ် ဟဲအိၣ်လၢအမဲရကၤဝဲအံၤန့ၣ်နီၤ ပလီၢ်သးနီၤ နအိၣ်ယံာ်ယံာ်န့ၣ် အမဲရကၤတၢ်ဆါအီၣ်နၤလီၤနီၤ. တၢ်လၢပှၤအမဲရကၤဖိန့ၣ်နီၤ ဘၣ်တၢ်သ့ၣ်ညါလၢအမ့ၢ်ဒၣ်ပှၤသ့ၣ်တဖၣ်လၢအပာ်ကဖၢလၢသးမ့ၢ်နီၤ. We proud to be American, okay? ပကဲအမဲရကၤ citizen လံနီၤ တဘျီညါ. Okay, အဃိန့ၣ်နီၤ အမဲရကၤတဝဲန့ၣ် လီၤဂာ်လၢအဝဲဟံးဃာ်တၢ်စိကမီၤဖဲခဲလၢာ်လီၤမ့ၢ် နမ့ၢ်ဘၣ်ကွၢ်န့ၣ်မ့ၢ်နီၤ. ဘၣ်မနုၤဃိလဲၣ် လံာ်ဃံးဃာ်ဝဲန့ၣ် မ့ၢ်အၢၣ်လီၤဒ်လဲၣ်လဲၣ်န့ၣ်နီၤ အမဲရကၤတဝဲပာ်ဃုာ်ဝဲဒၣ်လၢတၢ်ဆၢတဲာ်ခဲလၢာ်လီၤမ့ၢ် နထံၣ်ဧါ. အဃိန့ၣ် လံခံန့ၣ် တရူးဟဲနုာ်လီၤခွဲးခွးတန့ၢ်ဘၣ် Russia ဟဲနုာ်လီၤခွဲးခွးတန့ၢ်ဘၣ် နထံၣ်ဧါ. ဘၣ်မနုၤဃိလဲၣ် အမဲရကၤတဝဲန့ၣ်နီၤ မၤသကိးဝဲဒၣ်တၢ်လၢသိၣ်မှံၤလၢလီၢ်ကဝီၤဖဲန့ၣ် လၢကကၠီၤဃာ်ဝဲဒၣ်လံာ်ဃံးဃာ်ဝဲမ့ၢ်နီၤ ပှၤမ့ၢ်ထံၣ်ဝဲဒၣ်ဆဲးဆဲးန့ၣ်မ့ၢ်နီၤ. Okay နီၤ ဒီး 11 ထံၣ်နီၤ ဘူးကတၢၢ်လံ အိၣ်ဝဲဒၣ် 13 ထံၣ်လီၤ. 11 ထံၣ်န့ၣ်နီၤ အမဲရကၤတဝဲန့ၣ် ကအိးထီၣ်ကဒါက့ၤဝဲဒၣ်ကျိၣ်စ့လၢအပဲာ်တံာ်ဃာ်ဝဲဒၣ်သ့ၣ်တဖၣ်နီၤ, ဒီးလၢ Iran တဝဲန့ၣ် သူဝဲဒၣ်ကသ့အဂီၢ်နီၤ, ဒီးတဲဒၣ်စ့သ့ၣ်တဖၣ်န့ၣ်နီၤ တၢ်ကဆှၢလီၤဝဲဒၣ်လၢ central bank ဒၣ်ဝဲနီၤ, ဒီးကဘၣ်အိၣ်ဝဲဒၣ်ဒီး certificate နီၤ, စံးတၢ်န့ၣ် ပှၤမ့ၢ်ထုးထီၣ် ပှၤမ့ၢ်ထုးထီၣ်စံးတၢ်န့ၣ် Iran ပဒိၣ်ပပှၢ်ကသူဝဲန့ၣ် ကသူဝဲဒၣ်လၢမနုၤမနုၤလဲၣ်န့ၣ်နီၤ, အဝဲန့ၣ်ကဘၣ်ရှဲဘၣ်လဲဝဲဒၣ်နီၤ, မ့ၢ်တဲဒၣ်လၢကထုးထီၣ်ဝဲဒၣ်စ့သ့ၣ်တဖၣ် ကတ့ထီၣ် nuclear ဒ်န့ၣ် တန့ၢ်ဘၣ်မ့ၢ် ကန့ၣ်ထံၣ်အဃိန့ၣ် တၢ်ကဟ့ၣ်က့ၤဝဲဒၣ်စ့သ့ၣ်တဖၣ် တၢ်ကဟ့ၣ်က့ၤသူက့ၤအီၤလီၤနီၤ. အဃိန့ၣ် လီၤဂာ်လၢတၢ်လၢအမဲရကၤန့ၣ် အ sanction ပှၤညီန့ၣ် အကဲကၢအံၤမ့ၢ်နီၤ, ဒ်သိး နစ့အိၣ်ဒီဒူၣ်နီၤ နာ်က့သ့ၣ်န့ၣ်နီၤ ခီဖျိလၢနနာ်က့ၤအဃိန့ၣ် နမိၢ်တဝဲန့ၣ် ဟံးကွံာ်ဝဲဒၣ်နစ့သ့ၣ်တဖၣ်န့ၣ် အတဲဒၣ်လၢ နနာ်မ့ၢ်လိၣ်မး ယကဟ့ၣ်က့ၤနၤစ့, အခီပညီန့ၣ် ကဲဒၣ်ကဲအံၤမ့ၢ်နီၤ. အဃိန့ၣ် အမဲရကၤန့ၣ်တဲဒၣ် Iran နီၤ, okay, စ့သ့ၣ်တဖၣ်န့ၣ် ပကဆှၢလီၤဝဲဒၣ်လၢ central bank နီၤ, Iran အ bank တဝဲ, ဘၣ်ဆၣ်ဒီး တၢ်ထုးထီၣ်တၢ်သူအကျိၤအကျဲအီၤဒ်န့ၣ် အမဲရကၤတဝဲကဘၣ်သ့ၣ်ညါထွဲဒၣ်ခဲလၢာ်ခဲဆ့နီၤ. အဃိန့ၣ် ဖးန့ၢ်က့နီၤ, ဖးန့ၢ်က့နီၤ. Okay, ဒီးခံထံၣ်န့ၣ်နီၤ, Islamic Republic of Iran ဒီးအမဲရကၤတဝဲန့ၣ် အၢၣ်လီၤဝဲဒၣ်လၢနီၤ, အဝဲသ့ၣ် ကဒုးအိၣ်ထီၣ်ဝဲဒၣ်နီၤ, ပှၤလၢကကွၢ်ဝဲဒၣ်နီၤ, အဝဲတၢ်လဲၤထီၣ်လဲၤထီသ့ၣ်တဖၣ် လၢအဝဲသ့ၣ် plan လီၤန့ၣ် ကကဲထီၣ်လိၣ်ထီၣ်ဧါနီၤ, အဝဲန့ၣ် ဒီးအတၢ်ရ့လိာ်တဝဲန့ၣ် ကဂ့ၤထီၣ်န့ၣ် ကအိၣ်ဒီးပှၤတဖုလၢကကွၢ်ဝဲဒၣ် က monitor ဝဲဒၣ်နီၤ. ဒီးနီၣ်ဂံၢ် 13 န့ၣ်နီၤ, လၢအ sign လီၤဝဲဒၣ် MOU ဝဲအံၤမ့ၢ်ဝံၤနီၤ, အဃိန့ၣ် အစှၤကတၢၢ်တိၢ်နီၣ်ဝဲဒၣ်တၢ်တမံၤနီၤ, အမဲရကၤဒီး Iran sign လီၤဝဲဒၣ်လံာ်ဝဲအံၤန့ၣ် တၢ်ကိးဝဲဒၣ်ကလဲၣ် MOU, okay, အဃိန့ၣ် အဝဲန့ၣ် လၢအ sign လီၤဝဲဒၣ် MOU ဝဲအံၤမ့ၢ်ဝံၤန့ၣ်နီၤ, လၢအဖီခိၣ်တၢ်ပာ်ဖျါထီၣ်ဝဲဒၣ်နီၣ်ဂံၢ် 1 4 5 11 တဝဲန့ၣ်နီၤ, တၢ်သ့ၣ်တဖၣ်ဝဲအံၤန့ၣ်နီၤ, အမဲရကၤတဝဲန့ၣ်နီၤ ကစးထီၣ် negotiate ဝဲဒၣ်နီၤ, လၢ final deal နီၤ, လၢခံကတၢၢ်တၢ်အၢၣ်လီၤအဂီၢ်နီၤ, ဒီးလၢခံကတၢၢ်တၢ်အၢၣ်လီၤဝဲအံၤန့ၣ်နီၤ, အဝဲန့ၣ် ဘၣ်တၢ်ကမၤဝဲဒၣ် တၢ်မၤဃံးဃာ်ဝဲဒၣ်လၢ UNSC ဒၣ်ဝဲနီၤ, အဃိန့ၣ် အမဲရကၤဒီး Iran sign လီၤဝဲဒၣ် NCA တမ့ၢ်ဘၣ်နီၤ, sign လီၤဝဲဒၣ် MOU, okay, okay, အဃိန့ၣ် ကဲ ဒီပုၢ်ဝဲၢ် ခီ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 , မ့ၢ်ယသးပ့ၤနီၣ်ပ့ၢ်မ့ၢ်အူခီ. သနာ်ဂီၤအသီညါဖးဒိၣ်ကံ, အဝဲန့ၣ် ယချီဝဲဒၣ်အဝဲန့ၣ်မး ကစၢ်ဧၢ, ယချီဝဲဒၣ်အဝဲန့ၣ် တၢ်တံၢ်တခါန့ၣ်မး, ဘျီဒ်န့ၣ် ယအိးထီၣ်မ့ၣ်အူဝဲ ယသးပ့ၤနီၣ်ပ့ၢ်ကွံာ်နီၤ, ယက့ၤဃီၤကွၢ်ယတပၢၤဖျၢၣ်သူဒီဖျၢၣ် ကိးညါ, တၢ်တခါန့ၣ်သီၣ်နီၤ, မ့ၢ်တသီၣ်ဘၣ်န့ၣ် မ့ၣ်အူအိးထီၣ်ကြီတၢ်, အဃိန့ၣ် ဒီပုၢ်ဝဲၢ်လၢသုဟံၣ်န့ၣ်ယၤနီၤ, smoke detector တခါန့ၣ် မၤလီၤတံၢ်အ battery အိၣ်ဧါတအိၣ်ဧါနီၤ ဆဲးကွၢ်မးနီၤ, အစှၤကတၢၢ်ဃုလါတဘျီသ့ၣ် ဘၣ်မနုၤဃိလဲၣ် အရ့ဒိၣ်ထံဧါနီၤ, ဒ်သိးအဒိမုၢ်ကၢၢ်န့ၣ် smoke detector ခါမ့ၢ်တအိၣ်ဘၣ်ဖုန့ၣ် ယတဲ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 တၢ်လဲၤလူၤဖဲအံၤနီၤ, ယတပၢၤခံအူအီၣ်မ့ၣ်အူကပျီၣ်ဒီး ယဟ့ၣ်အူအီၣ်ဘၣ်သ့ၣ်တထံၣ်ဘၣ်နီၤ, ကစၢ် တၢ်န့ၣ်တအီၣ်ဘၣ်လၢၤတၢ်ခါန့ၣ်ဘၣ်, ဟၢဖၢလီၤဘဲဆိကမိၣ်သးချီအီၣ်စဲးဒီး တဲတဲတၢ်ဆံးထီၣ်သးဖဲနီၤ, တဟါညါဒ်ဘၣ်မံဟၢဖၢဟိကလိနီၤ, လၢန့ၣ်တပၢၤအူအီၤနၢအုၣ်လၢကၠီလံနီၤ, okay, ကဲ တၢ်ဘၣ်ဘျုးန့ၣ်အိၣ်ဝဲဒၣ်မနုၤလဲၣ်နီၤ, တၢ်ဘၣ်ဘျုးန့ၣ်နီၤ, လၢအဝဲန့ၣ် အမဲရကၤဒီး Iran sign လီၤဝဲဒၣ်လံာ်ဃံးဃာ်ဝဲအံၤန့ၣ်နီၤ, တၢတထံၣ်တဝဲန့ၣ်နီၤ, တၢ်ဘၣ်ဘျုးလၢကီၢ်အမဲရကၤတဝဲန့ၣ်နီၤ, အမဲရကၤနီၤ secure ဝဲဒၣ် energy route နီၤ, စံးတၢ်န့ၣ် တၢ်စိာ်ခီဝဲဒၣ် ရ့ၣ်နီၣ်သိအကျဲတဝဲန့ၣ် အမဲရကၤ control ဃာ်ဝဲဒၣ်နီၤ, အဃိန့ၣ် ယလဲၤဟးဝဲဒၣ်လၢ Dubai န့ၣ် သိးလဲၤလူၤ ယလဲၤဟးဝဲဒၣ်လၢ ယဖိယဝၤပၢၢ်ထီၣ်သ့ၣ်ညါဘၣ်, ယလဲၤဟးဝဲဒၣ်လၢ Dubai န့ၣ်နီၤ, ယလဲၤဟးဝဲဒၣ်လၢ Dubai န့ၣ် ယကွၢ်ဝဲဒၣ်ဒ်သိး ပှၤ သိးတပှၢ် မ့ၢ်တကၠိဖိ အဝဲန့ၣ် firefighter မ့ၢ်ဟဲဒုးကမၤကၠီနီၤ, အသိးကၢ်ရၣ်ဒံးဧါ, ခီနၤ ယလဲၤကွၢ်ကၠူၣ်နီၤ, one second. အကိးညါ, ယဆိပှၤရှဲန့ၣ် ဖုးသံဖျၢၣ်သံလၢာ်ကၠီလီၤ. အဝဲန့ၣ် smoke detector န့ၣ် ကိးညါ ပံပံပံ ကိးဖျၢၣ်ဒဲး okay ယတခဲလၢာ်ဘၣ်. အဝဲန့ၣ် တၢ်သဝံခုၣ်ထီၣ်အါတလၢ ဟိ okay တၢ်ဘၣ်ဘျုးန့ၣ် တၢတထံၣ်န့ၣ် အမဲရကၤတဝဲန့ၣ် ကဖီၣ်ဃံးဃာ်ဝဲဒၣ် တၢ်စိာ်ခီဝဲဒၣ်ရ့ၣ်နီၣ်သိအကျဲနီၤ. အဃိန့ၣ် မုၢ်မဆါတနံၤညါအံၤ နပၢတၢ်န့ၣ် ပှၤလၢအ control ဝဲဒၣ် ရ့ၣ်နီၣ်သိအကျဲန့ၣ် အစိကမီၤဒိၣ်ကတၢၢ်လီၤ. အဃိန့ၣ် တရူးသးလီ control ဝဲဒၣ်, Russia သးလီ control ဝဲဒၣ်, ဘၣ်ဆၣ်ဒီးတဘျီညါအံၤနမၤဒ်လဲၣ်, နဖု Donald Trump control ဝဲဒၣ်လဲာ်လံနီၤ. အဃိန့ၣ် ဆိကမိၣ်ဆံး Donald Trump န့ၢ်ဘၣ်နီၤ, ဖးန့ၢ်နီၤ, ယၤဝဲဒၣ်တပျၢ်ဝံၤအီၤန့ၣ် အဝဲ control ကၠီနီၤ. အဃိန့ၣ် Iran ဝဲန့ၣ်နီၤ အၢၣ်လီၤတူၢ်လိာ်ဝဲဒၣ်လၢနီၤ အဝဲသ့ၣ်ကအိးထီၣ်က့ၤဝဲဒၣ် Hormuz Strait တဝဲနီၤ, ဒီးရ့ၣ်နီၣ်သိအပှ့ၤကလံၤတဝဲန့ၣ် ကလီၤကဒါက့ၤဝဲဒၣ်နီၤ. ဒီးခံထံၣ်တထံၣ်န့ၣ်နီၤ ceasefire and de-escalation နီၤ, တၢ်ဒုးတၢ်ယၤသ့ၣ်တဖၣ်န့ၣ် ကပတုာ်ဝဲဒၣ်နီၤ. ဒီးသၢထံၣ်တထံၣ်န့ၣ်နီၤ nuclear non-proliferation နီၤ, စံးတၢ်န့ၣ် Iran တဝဲန့ၣ် တတ့ထီၣ်လၢၤဝဲဒၣ် nuclear ဘၣ်နီၤ. အဃိန့ၣ် တၢ်တထံၣ်ဝဲအံၤန့ၣ် ကဲဝဲဒၣ်တၢ်လၢ အမဲရကၤကီၢ်ခိၣ်တဘျုးဂၤဂဲၤလိာ်ဝဲဒၣ် ဘၣ်ဆၣ်ဒီးတန့ၢ်ဘၣ်နီၤ. ဘၣ်ဆၣ်ဒီးလၢ Donald Trump အစုပူၤန့ၣ်နီၤ ကဲထီၣ်ဝဲဒၣ်နီၤ, လၢမ့ၢ် sign လီၤဝဲဒၣ်လံာ်ဃံဃာ်ဝဲအံၤလံန့ၣ်နီၤ Iran န့ၣ် အၢၣ်လီၤဝဲဒၣ်လၢ တ့ထီၣ်ဝဲဒၣ် nuclear လၢၤဘၣ်နီၤ. ဒီးမ့မ့ၢ်လၢ Iran တပၤန့ၣ် တၢ်ဘၣ်ဘျုးအိၣ်ဒ်လဲၣ်နီၤ. မုၢ်ကဆှၢန့ၣ် တၢ်ဘၣ်ဘျုးလၢအမဲရကၤနီၤ, တၢ်ဘၣ်ဘျုးလၢ Iran န့ၣ်နီၤ, ဟိ ကိးလဲၤလူတခါန့ၣ်နီၤ, အဝဲန့ၣ် ဘှ့ၣ်လံ ဘှ့ၣ်လံ ကၠီကျီၤနီၤ ပှၤညီတဲ မၤတဘၣ်ဘၣ်နီၤ. တဘျီခီန့ၣ် ယဖီထီၣ်န့ၣ် ယခွဲးခွဲး Facebook န့ၣ် ယကသူအီၤဒီကပၢၤအံၤတဲသ့နီၤ ကးကီၢ်သံဘၣ်နီၤ. တၢ်အံၤဒ်ပမ့ၢ်လၢကစၢၢ်ခိၣ်ဒ်ပဝၤကတီၢ်သံဝဲလံယၤ. Okay, benefit to Iran နီၤ, လၢ Iran အအိၣ်န့ၣ်နီၤ တၢ်ဘၣ်ဘျုးအိၣ်ဝဲဒၣ်ဒ်လဲၣ်နီၤ. တၢတထံၣ်အီၤဒ်န့ၣ် Iran တဝဲန့ၣ်နီၤ ကန့ၢ်ဆါဘၣ်က့ၤဝဲဒၣ်ရ့ၣ်နီၣ်သိသ့ၣ်တဖၣ်နီၤ. ဒ်န့ၣ်အသိးန့ၣ်နီၤ အမုၢ်ကျိၤဝဲၤကွာ်တဝဲန့ၣ် ကဂ့ၤထီၣ်ဝဲဒၣ်, ဒီးအကျိၣ်အစ့လၢအအိၣ်ဝဲဒၣ်လၢ အဝဲန့ၣ် ဘၣ်ပူၤသ့ၣ်တဖၣ်န့ၣ် အမဲရကၤကပျဲသူကဒါက့ၤန့ၣ်အီၤနီၤ. အဃိန့ၣ် နဆိကမိၣ်လီၤဆးသးက့နီၤ, နကစၢ်ကျိၣ်စ့နာ်က့ၤသ့ၣ် အမဲရကၤမ့ၢ်တပျဲသူနၤ နတသူဘၣ်ဒီးနီၤ. Okay, ဒီး end of naval blockade နီၤ, ဒီးလၢခံတၢၢ်န့ၣ်နီၤ အမဲရကၤတဝဲန့ၣ် တ block ဃာ်လၢၤဝဲဒၣ် အဝဲသ့ၣ်အကဘီသန့သ့ၣ်တဖၣ်လၢၤဘၣ်နီၤ. ဒီးမ့မ့ၢ်ဒၣ်လၢပဝဲပဂီၢ်မ့ၢ်နီၤ, ရ့ၣ်နီၣ်သိအပှ့ၤဘၣ်လံနီၤ, ကဲ လဲၤဘိလီၤကါသိ, လဲၤတခွဲညါ, လဲၤအိၣ်ကိးလိာ်သးနီၤ, ပှၤလၢအအိၣ်လၢ Minnesota သ့ၣ်တဖၣ်န့ၣ် လဲၤဟးလၢ Canada, လဲၤဟးလၢအဝဲန့ၣ် New York, လဲၤဟးလၢ Omaha, လဲၤဟးလၢအဝဲန့ၣ် Iowa, ကွၢ်လၢသုအဲၣ်ဒိးလဲၤဟး, okay, I don't care, လဲၤဟးလၢ Duluth နီၤ. ယတဲဘၣ်သု နမ့ၢ်အိၣ်လၢအမဲရကၤယၤနီၤ, ဘျီနမ့ၢ်လဲၤဟးလၢ Canada နမ့ၢ်လဲၤဘၣ်ဖုလၢ Thunder Bay န့ၣ်ဧါ, လၢအဝဲန့ၣ်ကီၢ်ဆၢတီတီလီၤနီၤ, တချုးနလဲၤခီနုာ်လၢ Canada ဝဲန့ၣ်နီၤ, ထံလီၤဆူဖးဒိၣ်ဖဲန့ၣ်ဖျၢၣ်ဂ့ၤမးနီၤ, လဲၤကွၢ်ဒိၣ်နီၤ. နမ့ၢ်အိၣ်ဘၣ်ဖုလၢ Thunder Bay အီၤဒ်န့ၣ်နီၤ, အဝဲန့ၣ် နဟးထီၣ်လၢကီၢ်ဆၢ gateway အီၤန့ၣ် အမဲာ်ညါဖဲန့ၣ်တီတီလီၤနီၤ, အဝဲန့ၣ် ထံလီၤဆူဖးဒိၣ်ဝဲန့ၣ်လီၤနီၤ, လဲၤကွၢ်ဒိၣ်မးနီၤ. အဃိန့ၣ် Thunder Bay န့ၣ်မုာ်မးနီၤ, လဲၤဟးလၢ Thunder Bay န့ၣ်နီၤ, တၢ်လီၢ်တၢ်ကျဲလၢအမုာ်ဒီဒူၣ်ဟးတဝးဘၣ်နီၤ, လဲၤခါန့ၣ် ဆိကမိၣ်လၢကလဲၤအိၣ်လၢပှၢ်ပူၤနီၤ. တၢ်ပှၤသ့ၣ်ညါဝဲနီၤ, ပှၤသ့ၣ်ညါဝဲန့ၣ် ပှၤဘၣ်သးထံၣ်ဝဲ, တၢ်ပဘၣ်သးထံၣ်ဝဲညီက့နီၤ, ပှၤထံၣ်ဝဲလၢ Facebook နီၤ, ပှၤဆိကမိၣ်လၢပနဲကဆီဒုနီၤ, ပှၤဆိကမိၣ်ယၤလၢယဖးဒိၣ်လီၤနီၤ. ဘျီန့ၣ် နီၢ်ဆံးဆံးဖိလီၤနီၤ, ဘျီန့ၣ် နီၢ်ဆံးဆံးဖိန့ၣ် လဲၤဘျီန့ၣ် လဲၤဟးအိၣ်ကိးဘၣ်ပှၤညီ ဒီးထံၣ်ဘၣ်ပှၤညီ လဲၤဘါဘၣ်ယွၤနီၤ, မုာ်ပသ့အီၤဒီးနီၤ, မုာ်ပသ့အဃိန့ၣ် ယလဲၤဟးလၢ Thunder Bay ဝဲအံၤဖးမုာ်ညါ, ယဘၣ်သးလဲၤကဒီးဒံး, ယလဲၤတဘျဲဒံးဘၣ်. Okay, ယဟးမၤတဘျုးနွံန့ၣ် လၢတၢ်ဂ့ၢ်မနုၤဃိလဲၣ်နီၤ. ဒီပုၢ်ဝဲၢ်ကတီၤသုတၢ်အိၣ်ဆူၣ်ချ့နီၤ, ယတၢ်အိၣ်ဆူၣ်ချ့တဂ့ၤဘၣ်နီၤ, အဝဲန့ၣ် ယလဲၤပျးသးတၢတဘျီန့ၣ် ကသံၣ်သရၣ်စံးကွၢ်ဝဲဒၣ် ယဒၢလီၤခိၣ်ထီၣ်မးနီၤ, အဝဲအတနီၢ်မၢာ်ဘၣ်နီၤ, အတနီၢ်မၢာ်ဘၣ် စံးတၢ်န့ၣ် တၢ်လၢပှၤပိာ်မုၣ်န့ၣ် အဝဲန့ၣ် cervical cancer နီၤ, အဝဲန့ၣ် cancer ကဲထီၣ်သ့လၢနဒၢလီၤ နဆံၣ်ကျိၤတခါန့ၣ်မးနီၤ, ဘျီန့ၣ် ကသံၣ်သရၣ်တဲဝဲဒၣ်လၢ အ cell တခါန့ၣ်မးနီၤ, စံးတၢ်န့ၣ် အတဖျါဘၣ်လီၤဘၣ်စးဘၣ်, ယလဲၤမၤကွၢ်က့ၤအသီတဘျီမး, ယလဲၤမၤကွၢ်က့ၤအသီတဘျီန့ၣ် အကဲဝဲဒၣ်ဒ်သိး မ့ၢ်ဘၣ်တဲန့ၣ် cancer မးနီၤ, နာ်က့ကဲထီၣ်လၢအကဲထီၣ်သးသီသီလီၤနထံၣ်ဧါ, ဘျီဒ်န့ၣ် ယဘၣ်မၤ surgery နီၤ, ဒ်သိးအဝဲသ့ၣ်ဘၣ်ကွဲးကွံာ်ဝဲဒၣ်မ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်နီၤ အိၣ်မံဆိမံခ့မံသပ့ၤတဂ့ၤနီၤ, သု insurance မ့ၢ်အိၣ်န့ၣ် လဲၤပျးလိာ်သးနီၤ. ပှၤကညီဖိနီၤ တဲဒၣ် ယအိၣ်န့ၣ် ယတဘၣ်နီတမံၤဘၣ်, ယလဲၤပျးသးမးန့ၣ် တၢ်ဆူးတၢ်ဆါအိၣ်ဒီဒူၣ်ဒဲး. တမ့ၢ်ဘၣ်, နတၢ်ဆူးတၢ်ဆါန့ၣ် အိၣ်ဘၣ်စၢၤလံအီၤနီၤ, ခီဖျိလၢအတၢ်ပနီၣ်တဖျါထီၣ်ဘၣ်နီၤ. နမ့ၢ်လဲၤပျးသး ပှၤမ့ၢ်ထံဆိ ပှၤမ့ၢ်သ့ၣ်ညါဆိန့ၣ် ပှၤယါဘျါဆိနၤသ့မ့ၢ်ဧါနီၤ. အဃိန့ၣ် ယၤနာ်က့တဘျီတခီၣ် ယအိၣ်ဒီးတၢ်တူၢ်ဘၣ်ခီၣ်ဘၣ်စၢၤမ့ၢ်နီၤ. အဃိန့ၣ် တၢ်အိၣ်ဆူၣ်ချ့မ့ၢ်ဂ့ၤနီၤ, တဘျီခီၣ်ဒီးအဝဲန့ၣ် သူၣ်လီၤဘှံးသးလီၤဘှံးလၢဃုဝၤသီတဘၣ်ဘၣ်သ့ၣ် ပၣ်ဃုာ်က့ၤမ့ၢ်မ့ၢ်ဧါ. နကနၣ်စၢ်ဝဲညီ တဲပျးန့ၢ်သုတၢ်ကါအံၤ. Okay. ကဲ အဃိသတးန့ၣ် ပကဘၣ်သးခုဝဲဒၣ်နီၤ, ဒီးခဲအံၤန့ၣ် သုကွၢ် World Cup ဧါနီၤ, ပှၢ်နီၤ အမဲရကၤ World Cup ဝဲအံၤန့ၣ် ဆိကမိၣ်မုာ်ကတၢၢ်လီၤနီၤ, မုာ်ကတၢၢ်လီၤနီၤ. အဝဲန့ၣ် ပှၤလၢထံဂုၤကီၢ်ဂၤဟဲဒီဒူၣ်နီၤ, အဝဲသ့ၣ်ပှၢ်ဟဲ party လၢအမဲရကၤနီၤ, ပျီညါနီၤ. ယတထံၣ်နၤလၢၤဘၣ် မ့ၢ်အဂ့ၤဒ်လဲၣ် မ့ၢ်နတအိၣ်ဆူၣ်ဘၣ်တခီဧါ, မ့ၢ်ယတအိၣ်ဆူၣ်ဘၣ်နီၤ, ယတအိၣ်ဆူၣ်ဘၣ်ဝဲန့ၣ် ယတမ့ၢ်လၢယဆိးက့လၢကန့ၣ်ဘၣ်မ့ၢ် ဒ်သိးသးတအိၣ်ဆူၣ်ဘၣ်နီၤ, တၢ်ဆူးတၢ်ဆါလၢအဝဲန့ၣ် ယလဲၤပျးသးန့ၣ်နီၤ, ဒ်သိးဒၢလီၢ်ခိၣ်ထီၣ်န့ၣ် လီၤဂာ်လၢ cancer မ့ၢ်ထံၣ်ဧါ, ဘၣ်ကွဲးကွံာ်ဝဲဒၣ်နီၤ. အဃိန့ၣ် သုအိၣ်ဆူၣ်ဘၣ်တၢ်ဂ့ၤတခါန့ၣ်နီၤ, သးဘၣ်ဒိမ့ၢ်နီၤ, သးဘၣ်ဒိက့နီၤ. ဒီးအဂၤတမံၤန့ၣ် တၢ်မၤအါလၢဃုဝၤသီဂၤဒီးနီၤ, အဃိန့ၣ် လီၤဖးတဂၤလံအဘၣ်ဃုဂၤဒီးသီ အဃိန့ၣ် တၢ်မၤအါ ယဟးတဲကြီန့ၢ်သုတၢ်ကါအံၤနီၤ. သုမ့ၢ်ထံၣ်ယဟးဒီးပှၤကညီတဂၤဒီး သုကဆိကမိၣ်လၢဝၤသီကိးဂၤဒဲးလီၤနီၤ. နာ်က့ တၢ်ယဖိခံဂၤဒီးအပၢ်မးအပၢ်လီၤနီၤ, ပလဲၤဖဲလဲၣ်ဖဲလဲၣ်အပၢ်ဘၣ်ပာ်နီၤ. အဃိန့ၣ် တဘျီတခီၣ်ကီက့ၤနီၤ, ဒီးဆိကမိၣ်နလီၤဖးလံနဝၤတဂၤပာ်ဒံး လၢပဖိအဂီၢ်မ့ၢ်နီၤ, မၤတဘၣ်ဘၣ်, မၤတဘၣ်ဘၣ်. ကွၢ်လၢပှၤကထံၣ်ပှၤကတဲ ပဖိအသးမံမုာ်န့ၣ်ဝံၤလီၤ. Okay. ကဲ လီၤဘှံးလီၤတီၤလံ အ့ ကစၢ်ဧၢ, 12 နၣ်ရံၣ်ဘၣ်လံဒီးနီၤ. Okay, ဘၣ်ကမံလီၤနီၤ. Okay, ဒီပုၢ်ဝဲၢ်သ့ၣ် share video အံၤ, စးထီၣ်မုၢ်တနံၤညါအံၤန့ၣ်နီၤ, ယကပာ်ဆူၣ်သးဒီး ယကမၤန့ၢ်သု live တသ့ဖဲသ့ကိးမုၢ်နံၤဒဲးနီၤ. ယကမၤတၢ်ဆူၣ်ဆူၣ် ယကဖးတၢ်ကစီၣ်ဆူၣ်ဆူၣ်လၢသုဂီၢ်အဃိသတးန့ၣ်နီၤ, လၢယအဲၣ်ဘၣ်သုအဃိလီၤ. အဃိန့ၣ် သုမ့ၢ်အဲၣ်ဘၣ်ယၤန့ၣ် subscribe channel, okay. ယမ့ၢ် live လၢ YouTube န့ၣ်ကွၢ်, ယမ့ၢ် live လၢ Facebook န့ၣ်ကွၢ်နီၤ. Okay, နၤလၢအဂ့ၤကိးဂၤဒဲးနီၤ, တၢ်ဘျုး, တၢ်ဘျုးဖးဒိၣ်လီၤ. ဒီးသုက subscribe လၢ YouTube, follow Facebook page, ပထံၣ်လိာ်သးလၢခဲမုၢ်ဆ့ၣ်သၢနီၤ. Okay, နၤလၢအဂ့ၤကိးဂၤဒဲး. You guys go Canada trip and back so quick နီၤ. ဒီးယလဲၤ ယဖိခွါစုဒ့ကၢ်နီၤ, ဆိအဟးလိာ်ကွဲမး, လိာ်ကွဲဖိသၣ်ဝဲန့ၣ် ဘၣ်ဒိဝဲဒီးစုဒ့ကၢ်ဝဲန့ၣ်န့ၣ် ဖဲဖဲမး အတၢ်ဃံန့ၣ် တနံၤညါယလဲၤပျးဝဲန့ၣ် နာ်က့ ဖိသၣ်န့ၣ် ဘျါကညီလီၤ, ဟးဃံသဲဖးကၢ်န့ၣ်မး, ဘျီဒ်န့ၣ် ပမၤန့ၢ် case မးနီၤ. ယဘၣ်သးမံတကဲလၢၤဘၣ်. တနံၤတနံၤစံၣ်ဝဲဝဲကဲဆီနီၤ, ခီၣ်ဒံးခံခီ, ခဲမုၢ်ဆ့ၣ်ဘၣ်လဲၤအိၣ်ကိးလၢယ client သ့ၣ်တဖၣ်ဒံး, သ့ၣ်နီၣ်ဘၣ်ယ client လဲၤအိၣ်ကိးတလၢာ်ဒံးဘၣ်အဃိန့ၣ်. ကဲ, နၤလၢအဂ့ၤ ယွၤဆိၣ်ဂ့ၤသုကိးဒံနီၢ်ဂၤဒဲး. What time, what is the meaning of the word မဲ shalom သရၣ်မုၣ်, God be with you. Thank you. I'm not gay. အိၣ်ဆူၣ်အိၣ်ချ့. You're not gay. Okay, I got it. You are very cute သရၣ်မုၣ်နီၤ. Cute ခါန့ၣ်ဒ်တလိၣ်တဲဘၣ်နီၤ, ယၤတဂၤအံၤန့ၣ် ယ cute တလၢမးနီၤ, ဘၣ်မနုၤဃိလဲၣ် ယလဲၤဟးလၢ Canada အံၤ တဲပျးသု okay နီၤ, တဲပျးသုလၢဖိသၣ်ခွါဂ့ၤစဲး okay နီၤ, ဘၣ်လီၤ တဲပျးသုဖိသၣ်ခွါဂ့ၤ တမ့ၢ်တၢ်ဒဲးဘၣ်. The first day of the festival, the first day of the festival, the first, Eli, everything will be okay, yes. လဲၤဟးလၢ Canada ဝဲန့ၣ်န့ၣ် ယမၢဖိသၣ်ခွါတဂၤ ဟးလိာ်ကွဲကယၤမးနီၤ, ဟးကသုးကသီကန့ၣ်မး, မ်န့ၣ်ဟဲပိာ်ကၠိယၤဒီး တဟ့ၣ်အ့ကစၢ် နခီၣ်ဒ့ဖုၣ်ပသံတဲဒၣ် နခီၣ်ဒ့ဖုၣ်တလုာ်ကွံာ် အဒိတၢ်ဂ့ၤကီးက့ၤနီၤ. ဘျီယတဲဒီး ခီၣ်ဒ့ဖုၣ်တၢ်ဂ့ၤကီးအိၣ်ဧါ, နာ်က့သ့ၣ် ခီၣ်ဒ့ဖုၣ်နာ်က့ဒီး ထးခိၣ်တဘ့ၣ်သ့သံနီၤ, တဲဒၣ်ဒီး 2 မံးနံး 3 မံးနံးတအိၣ်ဘၣ်ထံၣ် ပှၤနဖးပျၢ်နၢ်လီၤဘျံးဒဲး, နဟဲပျးအိၣ်လၢ Canada ယၤ, နတသးလီ Canada ခွါယၤ တဲပျီဒိးစဲးသုလီၤ okay, ဆိကမိၣ်အနီတမံၤဒံး okay, ခဲသုကဆိကမိၣ်ဘၣ်တဂၤဒ်ကဲမနုၤရၣ်နီၤ, ဘၣ်အိၣ်မူသူၣ်ဖှံသးညီလီၤမး. Okay, နၤလၢအဂ့ၤ ပကမံလီၤ. တဲအါန့ၣ်လၢကလံၤလီၤ. You read wrong, I said good evening, correct? Oh, Good evening Karen မ့ၢ်ဧါ, ဒီးဟဲဖျါလၢကလိၤအကျိာ်ဒီး okay ဟါလၢအဂ့ၤ နၤလၢအဂ့ၤ okay ပကမံလီၤ ပကမံအဒဲး နၤလၢအဂ့ၤကိးဂၤဒဲးနီၤ. ကဲ ပကပံးဆိလၢ YouTube.